လၢအံၤကိးဂၤဒဲး ခဲအံၤသုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News န့ၣ်လီၤနီၤ. ဒီးတနံၤညါအံၤန့ၣ် တၢ်ကစီၣ်လၢအလီၤဆီဝဲဒၣ်တမံၤဒီး ယကစးထီၣ်ဆိဝဲဒၣ်လၢနီၤ. ခဲအံၤန့ၣ် ကီၢ်အမဲရကၤ state အဘ့ၣ် 50 လၢာ်န့ၣ် အိးထီၣ်က့ၤလံနီၤ. ဘၣ်ဆၣ်ဒီး state တဘ့ၣ်ဒီးတဘ့ၣ်န့ၣ် အ policy တဒ်သိးဘၣ် ဘၣ်ဃးဝဲဒၣ်လၢတၢ်စဲးဒီသဒၢဝဲဒၣ် coronavirus ဝဲအံၤနီၤ. State တဘ့ၣ်န့ၣ် မၤဝဲတမံၤတမံၤလီၤ. ဘၣ်ဆၣ်ဒီး state ကိးဘ့ၣ်ဒဲးအိးထီၣ်က့ၤလံနီၤ. ဒ်န့ၣ်အသိး Ford car company လၢအအိၣ်လၢ Chicago ဒီးအအိၣ်ဝဲဒၣ်လၢ Dearborn, Michigan တဖၣ်နီၤ, Ford အဝဲန့ၣ် ပှၤတ့ဝဲဒၣ် car company တၢ်လီၢ်ခံတီၤန့ၣ် က့ၤအိးထီၣ်က့ၤလံနီၤ. ဒီးဒ်န့ၣ်အသိးနီၤ ပှၤဆါနီၣ်ဂံၢ်လၢအဝဲန့ၣ် New York န့ၣ် စှၤလီၤဝဲဒၣ်ဖးအါညါနီၤ. ဒီးတနံၤညါအံၤန့ၣ်နီၤ New York အဝဲန့ၣ် အ governor နီၤ တဲလီၤဝဲဒၣ်လၢ emergency နီၤ, emergency room န့ၣ် ပှၤဆိးက့ဆါဘီအနီၣ်ဂံၢ်န့ၣ် စှၤလီၤဖးအါညါနီၤ. ဒီးတၢ်ကစီၣ်အဂ့ၢ်အဂၤတမံၤန့ၣ်နီၤ vaccine နီၤ, vaccine ကသံၣ်ဒီသဒၢအဒိတဖၣ်န့ၣ်နီၤ တၢ်စးထီၣ်မၤကွၢ်အီၤလံ. ဒ်န့ၣ်အသိးနီၤ Oxford အဝဲန့ၣ် ဖျဲးစိမိၣ်လၢအအိၣ်ဝဲဒၣ်လၢ British တဲဝဲဒၣ်လၢနီၤ အဆိကတၢၢ်န့ၣ်နီၤ မ့မ့ၢ်လၢအဝဲန့ၣ် emergency အဂီၢ်မ့ၢ်နီၤ မ့ၢ်လိၣ်သပှၢ်တၢၢ်န့ၣ် အဆိကတၢၢ်အဝဲသ့ၣ်ကထုးထီၣ်ဝဲဒၣ် vaccine လၢ coronavirus အဂီၢ်လၢအဝဲန့ၣ် တနံၤညါအံၤလါ September နီၤ. ဒီးပှၤစဲအုးဖိလၢထံကီၢ်ကိးဘ့ၣ်ဒဲးအဝဲသ့ၣ်တဖၣ်န့ၣ်နီၤ မၤကွၢ်ဝဲ ဒီးအဝဲသ့ၣ်ဟ့ၣ်ခီဟ့ၣ်နီၤလိာ်ဝဲဒၣ်သးလၢအတၢ်နၢ်ပၢၢ်ဒီးတၢ်လၢအဃုထံၣ်န့ၣ်တဖၣ်အဃိသတးန့ၣ်နီၤ အဝဲသ့ၣ်ထုးထီၣ်ဝဲဒၣ် vaccine ချ့နီၤ. ဒီးပှၤစဲအုးဖိတဖၣ်တဲဝဲဒၣ်မ့ၢ်နီၤ ညီနုၢ်န့ၣ်နီၤ ညီနုၢ်န့ၣ် အဝဲန့ၣ် ပှၤထုးထီၣ်ဒၣ် vaccine န့ၣ် အတံာ်တာ်လၢအနံၣ်တဖၣ်နံၣ် ဒီးလၢ coronavirus အဂီၢ် အဝဲသ့ၣ်ထုးထီၣ်ဒၣ် vaccine မ့ၢ်န့ၣ်လၢ 2020 အပူၤမ့ၢ် 2021 အပူၤမ့ၢ်ဂ့ၤန့ၣ် လၢတၢ်စံၣ်စိၤအပူၤန့ၣ် ကမ့ၢ်ဝဲဒၣ်ထုးထီၣ်ဝဲဒၣ် vaccine န့ၢ်ဝဲဒၣ်အချ့ကတၢၢ်မ့ၢ်နီၤ. ဒီးလၢအဂၤန့ၣ်နီၤ ဒ်ထံကီၢ်အဂုၤအဂၤတဖၣ်ကျဲးစၢးအိးထီၣ်က့ၤအသိးနီၤ အဝဲန့ၣ် Korea နီၤ Korea ထံကီၢ် အဝဲန့ၣ် ကလံၤထံး Korea န့ၣ် မ့ၢ်ဝဲဒၣ်ထံကီၢ်အဆိကတၢၢ်တဘ့ၣ်လၢအက့ၤအိးထီၣ်က့ၤဝဲဒၣ်တီၤကၠိတဖၣ် ဒီးပှၤကၠိဖိလၢအထီၣ်ဝဲဒၣ်အဝဲန့ၣ် တီၤကၠိတဖၣ်န့ၣ် က့ၤထီၣ်က့ၤကၠိလံနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဖၣ် ဒီးယအဲၣ်ဒိးတဲဘၣ်ဃးဝဲဒၣ်လၢမဟါကတနံၤန့ၣ်နီၤ ဘၣ်ဃးဒီး ယဟ့ၣ်ခီဟ့ၣ်နီၤဝဲဒၣ် ယ share ဝဲဒၣ် page ဘၣ်ဃးဒီး GoFundMe page လၢပှၤဒုးအိၣ်ထီၣ် တမ့ၢ်ယဒုးအိၣ်ထီၣ်ဘၣ် ဘၣ်ဆၣ်ဒီး သရၣ်မုၣ်တဂၤအံၤ ဆိကမိၣ်အမံၤလၢ Sarah David အဝဲဒုးအိၣ်ထီၣ်ဝဲဒၣ် GoFundMe page လၢတၢ်ကမၤစၢၤဝဲဒၣ် ဒီပုၢ်ဝဲၢ်ခွါခံဂၤလၢအလီၤထွံသံလၢအမံၤမ့ၢ်ဝဲဒၣ် စီၤဆၢအဲၣ်ဒိၣ်ဒိၣ်လၢအသးနံၣ်အိၣ် 22 နံၣ်, ဒီးစီၤဝါအဲၣ်စိလၢအသးနံၣ်အိၣ် 27 နံၣ် ဒီပုၢ်ဝဲၢ်ခံဂၤန့ၣ်အဂီၢ်, ဒီး GoFundMe page တခါန့ၣ် ယ share ကဒါက့ၤလၢယ page ဒီးယနၢ်ပၢၢ်လၢပှၤတနီၤနီၤ သုဝဲသ့ၣ်တဖၣ်သုသူၣ်အိၣ်သးအိၣ်ဒီးလဲၤမၤဘူၣ်လီၤအဃိသတးန့ၣ် လၢအဘူးကတၢၢ်မုၢ်ကယနုာ်လီၤကွၢ်န့ၣ်နီၤ, အဝဲသ့ၣ်ဃ့ထီၣ်ဝဲဒၣ်လၢ GoFundMe အဂီၢ်န့ၣ် 5 မၢဘၣ်ဆၣ်ဒီးတၢ်ထီၣ်ဘးလၢအဝဲန့ၣ် 8 မၢဘျဲၣ်နီၤ, အဃိသတးန့ၣ်မ့ၢ်ဝဲဒၣ်တၢ်သးခုတမံၤနီၤ, တၢ်သးခုတမံၤဘၣ်ဆၣ်ဒီးပမ့ၢ်ဆိကမိၣ်ကျိၣ်စ့နီၣ်ဂံၢ်ဒီးပှၤသးသမူခံဂၤန့ၣ် ပထိၣ်တတီၤတသ့ဘၣ်မ့ၢ်နီၤ, နာ်က့သ့ၣ် လၢအဝဲန့ၣ်ဟံၣ်ဖိဃီဖိအဂီၢ် ကကဲထီၣ်ဝဲဒၣ်တၢ်မၤစၢၤတဆၢတမၢ ဖဲလၢအဝဲသ့ၣ်ဘၣ်အိၣ်ဒီးတၢ်သူၣ်ကိၢ်သးဂီၤ တၢ်သူၣ်အုးသးအုးလၢ ဖိခွါခံဂၤအံၤလီၤမၢ်အဂီၢ်လၢအကျါန့ၣ် အဝဲန့ၣ် ကျိၣ်စ့တခါအံၤန့ၣ် ကကဲထီၣ်အဂီၢ်တၢ်မၤစၢၤလၢအဝဲသ့ၣ်အဂီၢ်နီၤ, အဃိသတးန့ၣ် စံးဘျုးသုကိးဂၤဒဲးဘၣ်ဃးတၢ်တခါန့ၣ်နီၤ, အအါဂ့ၤအစှၤဂ့ၤန့ၣ် သုတၢ်သးအိၣ်န့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မ့ၢ်နီၤ, အဃိသတးန့ၣ် တၢ်ဘျုးကိးဂၤဒဲးနီၤ, ဒီးခဲအံၤန့ၣ် တၢ်ကစီၣ်အရ့ဒိၣ်တခါနီၤ, တၢ်ကစီၣ်အရ့ဒိၣ်တခါန့ၣ် စးထီၣ်လၢမုၢ်တနံၤမဟါကၢၢ်နီၤ, မုၢ်တနံၤမဟါကၢၢ်န့ၣ်နီၤ, Michigan ထံတမၢၢ်ခံဖျၢၣ်လၢ Michigan န့ၣ် အသဲးဖးနီၤ, အဟးဂီၤစံးတၢ်န့ၣ် ယဆိကမိၣ်အတဲာ်ထီၣ်သ့ၣ်နီၤ, အဝဲန့ၣ်အကၢဃာ်ဒၣ်ထံတမုၢ်နီၢ်ဘၣ်မ့ၢ်နီၤ, အတဲဝဲဒၣ်လၢ failure မ့ၢ်နီၤ, အဃိသတးန့ၣ် လီၤဂာ်လၢ ကသဲးဖးထီၣ်အတဲာ်ဖးထီၣ်မံၤမံၤနီၤ, ထံတမၢၢ်ခံဖျၢၣ်န့ၣ်နီၤ တဲာ်ဖးထီၣ်ဒီးအဝဲန့ၣ် ထံလုၢ်ဘၢဝဲဒၣ်တၢ်လီၢ်တဖၣ်ဖးအါညါအဃိသတးန့ၣ်နီၤ, ပှၤလီၢ်ကဝီၤဖိအဂၤတကလးန့ၣ်နီၤ ကဘၣ်စံးထီၣ်ကွံာ်ဝဲဒၣ်လၢအဝဲန့ၣ်တၢ်လီၢ်ဖဲန့ၣ်, ဒီးတၢ်ကဲထီၣ်တၢ်လီၢ်န့ၣ်နီၤ ကဲဝဲဒၣ်လၢအဝဲန့ၣ် Midland County နီၤ, Midland County လၢ Michigan, ဒီးထံတမၢၢ်ခံဖျၢၣ်န့ၣ် အကဲဝဲဒၣ် Advil ထံတမၢၢ် ဒီးအဝဲန့ၣ် Sanford ထံတမၢၢ်နီၤ, Advil ထံတမၢၢ်န့ၣ် ဘၣ်တၢ်တ့အီၤဖဲ 1924 နီၤ, ဒီးထံတမၢၢ်အံၤအသးနံၣ်အိၣ်ဝဲဒၣ် 96 နံၣ်, ဒီးထံတမၢၢ်လၢအမ့ၢ်ဝဲဒၣ် Sanford ထံတမၢၢ်န့ၣ်နီၤ တၢ်တ့ထီၣ်လၢ 1925 ဒီးအသးနံၣ်အိၣ်ဝဲဒၣ် 95 နံၣ်နီၤ, ထံတမၢၢ်ခံဖျၢၣ်အံၤန့ၣ်နီၤ တၢ်တဲဝဲဒၣ်လၢ မုၢ်အိၣ်ဘှံးနံၤမဟါကၢၤန့ၣ်နီၤ မူခိၣ်စူၤဝဲဒၣ်ဖးဒိၣ်ညါ, ဒီးပှၤကွၢ်ဝဲဒၣ်မူခိၣ်ကလံၤသီၣ်ဂီၤတဖၣ်ဟ့ၣ်ပလီၢ်ဝဲဒၣ်လၢနီၤ ထံဒိၣ်ထီၣ်နီၤ မူခိၣ်စူၤဒီးထံဒိၣ်ထီၣ်အဃိသတးန့ၣ်နီၤ ဘၣ်သ့ၣ်သ့ၣ်ထံတမၢအဝဲန့ၣ် ထံကလီၤပာ်ဒီးအဝဲန့ၣ် တၢ်ကီတၢ်ခဲကအိၣ်ထီၣ်လၢတၢ်လီၢ်ဝဲအံၤနီၤ. ဘၣ်ဆၣ်ဒီးနီၤ စးထီၣ်လၢမုၢ်တနံၤနီၤ ထံတမၢခံဖျၢၣ်န့ၣ်နီၤ အဝဲန့ၣ်အသဲဖးထီၣ်ဒီးအဝဲန့ၣ်ထံလီၢ်နီၤ လၢတၢ်ခၢၣ်သး Michigan နီၤ ဒီးအဝဲန့ၣ် ထံလီၢ်ဘျီန့ၣ် လူၤဘၢကွံာ်ဝဲဒၣ်တၢ်လီၢ်ဖးအါညါနီၤ. Michigan Governor နီၤ Michigan အပဒိၣ်မုၣ်နီၤ လၢအတဲဝဲဒၣ်နီၤ downtown တဖျၢၣ် လၢအအိၣ်လၢအဝဲန့ၣ် Midland နီၤ တုၤလၢတဟါညါအံၤမ့ၢ်နီၤ တဟါညါအံၤထံထီၣ်ဒ်ရူၤရူၤ တုၤလီၤလၢတဟါညါအံၤ 8 နၣ်ရံၣ်မ့ၢ်နီၤ 8 နၣ်ရံၣ်န့ၣ်နီၤ အဝဲန့ၣ် downtown တဖျၢၣ်န့ၣ် ကအိၣ်ဝဲဒၣ်လၢထံဖီလာ် 9 ပ့ၤမ့ၢ်နီၤ ကလီၤဘျၢလၢထံဖီလာ်မ့ၢ်နီၤ အဝဲတဲဝဲဒၣ်နီၤ ဒီးတဲဝဲဒၣ်လၢအဝဲန့ၣ် တၢ်ကဲထီၣ်ဝဲအံၤ မ့ၢ်တၢ်အဆိကတၢၢ်တဘျီလၢ ဟံၣ်ဖိဃီဖိလၢအအိၣ်လၢထံထၣ်ပူၤဝံၤထံကျိနီၤ အဝဲန့ၣ်ထံကျိတဘိန့ၣ် အမံၤလၢထံထၣ်ပူၤဝံၤမ့ၢ်နီၤ ထံကျိလၢအဆဲးလိာ်သးဒီး Midland County ထံကမါနီၤ ထံကမါဒီးတၢ်လီၢ်ကဝီၤ ဒီးတၢ်လီၢ်တကဝီၤဖဲန့ၣ်မ့ၢ်နီၤ ဒီးတၢ်ဟ့ၣ်လီၤဝဲဒၣ်တၢ်ကလုၢ်လၢအဝဲန့ၣ် ဟံၣ်ဖိဃီဖိလၢအိၣ်ဖဲန့ၣ်တဖၣ်ကဘၣ်ဟးထီၣ်မ့ၢ်နီၤ. Michigan ပဒိၣ်မုၣ်ဒၣ်ဝဲအကစၢ်နီၤ အဝဲဟးဆှဲးကွၢ်ဝဲဒၣ်တၢ်လီၢ်တၢ်ကျဲတနံၤညါအံၤနီၤ လၢကဘီယူၤ ဒီးဝံၤဒီးအဝဲဟ့ၣ်လီၤက့ၤတၢ်ကစီၣ်ဒီးအဝဲတဲဝဲဒၣ်ဒ်သုထံၣ်အသိးလီၤနီၤ တၢ်ဟးဂူာ်ဟးဂီၤသ့ၣ်အိၣ်အါမးနီၤ အဝဲန့ၣ် ကါသ့ၣ်မနုၤသ့ၣ်လီၤဘျၢလီၤထွံဒီးဟံၣ်သ့ၣ်ဟးဂီၤ ဒီးအဝဲန့ၣ် ပှၤတၢ်ဖိတၢ်လံၤသ့ၣ်လီၤထွံမ့ၢ်နီၤ ဒီးထံလူၤဘၢတၢ် ဒီးပဒိၣ်မုၣ်တဲဝဲဒၣ်အဝဲနီၤ အဝဲကဟံးန့ၢ်ဝဲဒၣ်တၢ်မၤစၢၤလၢ အကဒိးန့ၢ်ဘၣ်တမံၤလၢ်လၢ်လၢအဝဲန့ၣ် federal ပဒိၣ်အိၣ်နီၤ လၢကမၤစၢၤဝဲဒၣ်ပှၤလီၢ်ကဝီၤဖိအဂီၢ်နီၤ. ဒီးထံတမၢသဲးဖးဝဲအံၤ တဲဝဲဒၣ်ဘၣ်ဒိဝဲဒၣ် ပှၤလီၢ်ကဝီၤ ကဘၣ်ဒိဝဲဒၣ်ပှၤလီၢ်ကဝီၤဖိဖးအါညါ ဘၣ်မနုၤဃိလဲၣ် ခဲအံၤန့ၣ် ဘၣ်ဃုစ့ၢ်ကီးလၢ ပအိၣ်ဒီးတၢ်ကွၢ်ဆၢၣ်မဲာ်ဝဲဒၣ် COVID-19 နီၤ. အဃိသတးန့ၣ်နီၤ တဲဝဲဒၣ်လၢ အဝဲန့ၣ် ထံဖိကီၢ် ပှၤလီၢ်ကဝီၤဖိဖဲန့ၣ်တဖၣ်န့ၣ်နီၤ တၢ်ဟ့ၣ်လီၤတၢ်ကလုၢ်လၢအဝဲသ့ၣ်ကဘၣ်ဟးထီၣ်ဒီးကဘၣ်လဲၤဃုအိၣ်ဝဲဒၣ် တၢ်ကဒုလၢအဟံၣ်ဖိဃီဖိလၢဃါဃၢၤမ့ၢ်ဂ့ၤ ပှၤလၢအသ့ၣ်ညါဃါဃၢၤမ့ၢ်ဂ့ၤ ဒီးလၢတၢ်လီၢ်ဃါဃၢၤနီၤ. ဒ်န့ၣ်အသိးနီၤ အဝဲန့ၣ် ကီၢ်ခိၣ် Donald Trump စ့ၢ်ကီး အဝဲ တိာ်ကျဲၤပာ်ဝဲလၢကလဲၤလီၤလၢအဝဲန့ၣ် တၢ်လီၢ်ဝဲန့ၣ်လၢအဝဲန့ၣ် Thursday မ့ၢ်နီၤ ခဲမုၢ်ဆ့ၣ်ကလဲၤလီၤဝဲဒၣ်လၢအဝဲန့ၣ်ထံလူၤဘၢဒၣ်တၢ်လီၢ် ဒီးပကခိးကနၣ်မ့ၢ်အမ့ၢ်လဲၤလီၤဒီးအဝဲန့ၣ် အဝဲကတဲဒ်လဲၣ်ဒီးကဟ့ၣ်တၢ်မၤစၢၤဒ်လဲၣ်တဖၣ်နီၤ. ဒီး governor တဲစ့ၢ်ကီးဝဲဒၣ်လၢအဝဲန့ၣ်နီၤ လၢမုၢ်ခံနံၤန့ၣ်နီၤ မုၢ်ခံနံၤန့ၣ်နီၤ အဝဲန့ၣ် မူခိၣ် ပှၤကွၢ်မူခိၣ်ကလံၤသီၣ်ဂီၤတဖၣ် အဝဲသ့ၣ်ဟ့ၣ်ပလီၢ်ဝဲ ဟ့ၣ်ပလီၢ်ဝဲဒၣ်လၢပှၤလၢအအိၣ်ဘူးဒီး Edwin ထံတမၢလၢအအိၣ်ကၠီကၠိဒီးအဝဲန့ၣ် ကလံၤစိး Detroit အမံၤလၢ် 140 ဒီး Sanford ထံတမၢလၢအအိၣ်ဒီးအဝဲန့ၣ် အအိၣ်ကၠီကၠိဒီးထံကျိန့ၣ် 7 မံၤလၢ်နီၤ. အဝဲ ပှၤလၢအအိၣ်လၢလီၢ်ကဝီၤဖဲန့ၣ်တဖၣ်မ့ၢ်နီၤ လၢမုၢ်ခံနံၤလံၤန့ၣ်နီၤ ပှၤဟ့ၣ်ပလီၢ်လၢအဝဲသ့ၣ်ကဘၣ်သုးဝဲဒၣ်အသးလၢတၢ်ကစီၣ်ထီၣ်ထီမ့ၢ်နီၤ. ဘၣ်မနုၤဃိလဲၣ် လၢမုၢ်အိၣ်ဘှံးနံၤန့ၣ် မူခိၣ်စူၤဖးဒိၣ်နီၤ ဒီးထံတမၢခံဖျၢၣ်န့ၣ် အဝဲန့ၣ်အတဲာ်ဖးထီၣ်ဒီး ထံတဖၣ်န့ၣ် ယွၤလီၤအါထီၣ်ဒီး ထံကျိလၢအမံၤမ့ၢ်ဝဲဒၣ်ထံထၣ်ပူၤဝံၤစ့ၢ်ကီး ထံထီၣ်နီၤ ခီဖျိလၢထံလၢအအိၣ်ဝဲဒၣ်လၢအဝဲန့ၣ် ထံကမါလၢအမ့ၢ်ဝဲဒၣ် Wixom နီၤ ထံကမါဖဲန့ၣ်စ့ၢ်ကီး အဝဲန့ၣ် ထံထီၣ်အဃိသတးန့ၣ် ထံခဲလၢာ်ခဲဆ့တဖၣ်န့ၣ် ဟဲက့ၤယွၤဖှိၣ်လီၤက့ၤနီၤ. အဃိသတးန့ၣ် ပှၤဟ့ၣ်ပလီၢ်အဝဲသ့ၣ်လၢအဝဲန့ၣ် အဝဲန့ၣ်မ့ၢ်က သုးလီၢ်သုးကျဲဒ်န့ၣ်အသိး လၢမုၢ်ခံနံၤဂီၤဂီၤန့ၣ်နီၤ အဝဲန့ၣ် ပှၤလၢအမၤ ပှၤလၢအဟံးမူဟံးဒါဘၣ်ဃးဒီးအဝဲန့ၣ် emergency ပှၤနီၤ လဲၤဒိးတကျီၢ်ဝဲဒၣ် ပှၤဟံၣ်ဖိဃီဖိလၢ တဲ လဲၤဒုးသ့ၣ်ညါဝဲဒၣ်လၢအဝဲသ့ၣ်ကဘၣ်ဟးထီၣ်မ့ၢ်နီၤ ကဘၣ်ဟးထီၣ်လၢတၢ်လီၢ်ဝဲန့ၣ်လၢအဆိအချ့ ခီဖျိလၢထံထီၣ်ဒီးထံယွၤလီၤ ဒီးအဝဲသ့ၣ်မ့ၢ်အိၣ်ယံာ်ယံာ်န့ၣ်နီၤ ထံကဒိၣ်တံၢ်အခံဒီးဟးထီၣ်သ့ဘၣ်နီၤ. အဃိသတးန့ၣ်နီၤ လၢဂီၤဂီၤန့ၣ်နီၤ emergency responder တဖၣ်နီၤ လဲၤအဝဲန့ၣ် ဒုးသ့ၣ်ညါဝဲဒၣ်ဟံၣ်ဖိဃီဖိလၢကဟးထီၣ်နီၤ. ဒီးအဝဲန့ၣ်နီၤ governor နီၤ governor Whitmer နီၤ ပဒိၣ်မုၣ် Whitmer တဲဝဲဒၣ်လၢ downtown Midland န့ၣ်နီၤ ပှၤဝ့ၢ်ဖိနီၣ်ဂံၢ်န့ၣ် အိၣ်ဝဲဒၣ် 42,000 နီၤ. ဒီးအဝဲအိၣ်စီၤစုၤဒီး Sanford ထံတမၢန့ၣ် ထဲ 8 မံၤလၢ်အိၣ်လီၤမ့ၢ်နီၤ. ဒီးအိၣ်ဒီးတၢ်လီၤဘၣ်ယိၣ်ဒိၣ်ဒိၣ် ဘၣ်မနုၤဃိလဲၣ်လၢအဝဲန့ၣ် လၢထံကျိတဘိန့ၣ် အကပၤန့ၣ်နီၤ အိၣ်ဝဲထံကၢၢ်ခိၣ်န့ၣ် အိၣ်ဝဲဒၣ်ဒီး Dow Chemical အဝဲန့ၣ် company နီၤ. Dow Chemical န့ၣ် အဝဲကဲဝဲဒၣ် company ဖးဒိၣ်တဖျၢၣ်လၢအတ့ဝဲဒၣ် တၢ်လၢအဘၣ်ဃးဝဲဒၣ်ဂၤတဘျုးမံၤနီၤ, ဘၣ်ဃးဝဲဒၣ်လၢအဝဲန့ၣ် ဓာတ်မြေဩဇာ သ့ၣ်မံၤဂ့ၤနီၤ, ဒီးဂၤကလုာ်ကလုာ်ဒီးတၢ်လၢဂၤန့ၣ် ကဲဝဲဒၣ်တၢ်လီၤပျံၤမ့ၢ်နီၤ. ဒီးအဝဲမ့ၢ်လဲၤလၢထံကျါ မ့ၢ်ဃးဃုာ်လၢထံကျါန့ၣ်နီၤ အဝဲန့ၣ် မၤဟးဂီၤဝဲဒၣ်ထံသ့ၣ်သ့, ဒီးဒုးကဲထီၣ်ဝဲဒၣ်အဝဲန့ၣ် တၢ်ကီတၢ်ခဲလၢအဝဲန့ၣ် တၢ်အိၣ်ဆူၣ်အိၣ်ချ့အဂီၢ်သ့မ့ၢ်နီၤ. အဃိသတးန့ၣ် ခဲအံၤန့ၣ် အိၣ်ဝဲဒၣ်တၢ်ဘၣ်ယိၣ်ဒိၣ်ဒိၣ်တမံၤ, ဘၣ်ဆၣ်ဒီးပှၤဘၣ်မူဘၣ်ဒါလၢ Dow Company, Chemical Company တဖၣ် အဝဲသ့ၣ်တဲဝဲဒၣ်လၢအဝဲသ့ၣ်ကျဲးစၢး ဟံးမူဟံးဒါဒီး အဝဲသ့ၣ်အိၣ်ဝဲဒၣ်ဒီး emergency plan ဒ်သိး ကမၤလီၤတံၢ်ဝဲဒၣ်ဒ်သိးဂၤတဖၣ် သုတလီၤဃုာ်လၢထံကျါတဂ့ၤမ့ၢ်ဂ့ၤဒီး သုတဘၣ်ဒိဝဲဒၣ်ပှၤလီၢ်ကဝီၤဖိဒီးဟီၣ်ခိၣ်ကပံာ်ဖဲန့ၣ်တဖၣ်တဂ့ၤအဂီၢ် အဝဲသ့ၣ်ကျဲးစၢးဝဲအဂ့ၤကတၢၢ်နီၤ. ဒီးတၢ်လီၢ်လၢအဝဲန့ၣ် ပှၤအဝဲန့ၣ်လီၢ်ကဝီၤဖိဘၣ်ဃ့ၢ်ထီၣ်ကွံာ်တဖၣ်နီၤ မ့ၢ်ဝဲဒၣ် Annville, Sanford ဒီးအဝဲန့ၣ် Midland တၢ်လီၢ်တဖၣ်န့ၣ်နီၤ. အဃိသတးန့ၣ် ခဲခဲအံၤန့ၣ် ထံဒိၣ်လီၤလၢအဝဲန့ၣ် Michigan တခါအံၤန့ၣ်နီၤ တဲဝဲဒၣ်လၢ ပှၤလီၢ်ကဝီၤဖိဖဲန့ၣ်တဖၣ်လၢအအိၣ်ဝဲဒၣ်လၢအနံၣ်လၢအဆံလၢအဆံတဖၣ်နီၤ တဲဝဲဒၣ်လၢအတကဲထီၣ်ဘူး အဝဲသ့ၣ်တထံၣ်ဘူးနီတဘျီဘၣ်. အဝဲန့ၣ်မ့ၢ်ဝဲဒၣ်ထံဒိၣ်လီၤ အဝဲန့ၣ်အဒိၣ်ကတၢၢ်တဘျီလၢတၢ်စံၣ်စိၤအပူၤနီၤ. နာ်က့ကမ့ၢ်ဝဲဒၣ်လၢအပူၤကွံာ်အနံၣ် 100 200 န့ၣ် ထံတဒိၣ်လီၤနီတဘျီဘၣ်. ဒီးအဝဲအံၤန့ၣ်မ့ၢ်ဝဲဒၣ်အဆိကတၢၢ်တဘျီနီၤ. ဒီးဘၣ်ဃးလၢထံတမၢၢ်ခံဖျၢၣ်အံၤန့ၣ်နီၤ အဝဲန့ၣ်တၢ်တ့အီၤန့ၣ် ဖးယံာ်လံအိၣ်အနံၣ်ဒီကယၤလံ ဒီးတနံၤတနံၤန့ၣ် ပှၤဘၣ်မူဘၣ်ဒါတဖၣ်အဝဲသ့ၣ် ကွၢ်ဝဲဒီး အဝဲန့ၣ်တဲဝဲဒၣ်လၢထံတမၢၢ်ခံဖျၢၣ်အံၤန့ၣ်နီၤ အဝဲန့ၣ် အ rating န့ၣ်တဂ့ၤအါဘၣ်နီၤ. အ rating စံးတၢ်န့ၣ် ပှၤကွၢ်ဒီးပှၤခးတယာ်ဝဲမ့ၢ်ထံတမၢၢ်ခံဖျၢၣ်အံၤန့ၣ် အကကျၢၤဆံးအါဆံးအါ မ့ၢ်အဒုးကဲထီၣ်ဝဲဒၣ် တၢ်ကီတၢ်ခဲဒီးတၢ်ဘၣ်ယိၣ်သ့လၢပှၤလီၢ်ကဝီၤဖိအဂီၢ်အဒ်န့ၣ်မ့ၢ်နီၤ. လၢ 2018 လံၤလံၤလံၤ ဘၣ်ဆၣ်ဒီးအဝဲန့ၣ် ခီဖျိလၢတၢ်မၤဂ့ၤထီၣ်မ့ၢ်ဂ့ၤ တၢ်ဟံးမူဟံးဒါတအိၣ်နီတမံၤဘၣ်အဃိနီၤ မူခိၣ်စူၤထံဒိၣ်လီၤ မူခိၣ်စူၤထံထီၣ်ကန့ၣ်ဒီး ထံတမၢၢ်ခံဖျၢၣ်န့ၣ် အဝဲန့ၣ် ပကတဲဒ်လဲၣ် အဝဲ အဝီတခါန့ၣ်မ့ၢ်နီၤ အဂီၤပာ်ဒူၣ်ခါန့ၣ် တူၢ်တန့ၢ်ဘၣ်ဒီး တဲဖးထီၣ်ဒီးအဝဲန့ၣ် ထံတဖၣ်န့ၣ် ယွၤလီၤကွံာ်လၢတၢ်အဝဲန့ၣ် လီၢ်ကဝီၤပူၤ ထံကျိပူၤကမါပူၤဒီး အဝဲန့ၣ် ဘၣ်ဃုာ်စ့ၢ်ကီးလၢမူခိၣ်စူၤဒီး အဝဲန့ၣ် ထံတဖၣ်ဒိၣ်လီၤပြံပြါခဲလၢာ်ဒီး အဝဲန့ၣ်နီၤ ဒုးကဲထီၣ်ဝဲဒၣ်တၢ်ကီတၢ်ခဲလၢပှၤ လီၢ်ကဝီၤဖိတဖၣ်အဂီၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ. ဒီးခံခါတခါန့ၣ်နီၤ အဝဲန့ၣ် President Trump နီၤ ကီၢ်ခိၣ် Donald Trump န့ၣ် ဂ့ၢ်လိာ်ဝဲဒၣ်လၢ ကမၤဝဲဒၣ်တၢ်ဘျါလီၤဝဲဒၣ်ကီၢ်ခိၣ်လီၢ်လံၤ Obama နီၤ President Obama အဂီၢ်လၢဟံၣ်ဝါပူၤနီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်မၤဟးဂီၤဝဲဒၣ် လုၢ်လၢ်ထူသနူလၢကီၢ်ခိၣ် တဖၣ်စိာ်ခီဝဲလၢအနံၣ် 40 အတီၢ်ပူၤနီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤန့ၣ် အဝဲန့ၣ် ကီၢ်ခိၣ် Donald Trump ဒီးကီၢ်ခိၣ်လီၢ်လံၤ Obama ခံဂၤန့ၣ် အဝဲသ့ၣ်ခံဂၤန့ၣ် တၢ်ဘၣ်ဂ့ၢ်ဂူာ်န့ၣ် အိၣ်ဖးယံာ်လံ တဘၣ်လိာ်သးဘၣ်န့ၣ် အိၣ်ဖးယံာ် ဖဲလၢကီၢ်ခိၣ် Obama ကဲဝဲဒၣ် President အစိၤအဆၢကတီၢ်နာ်က့ အဝဲလၢတၢ်စံးတၢ်ကတိၤအဖီခိၣ်န့ၣ်နီၤ အဝဲန့ၣ် ပတဲဒ်လဲၣ် ထီဒါဝဲဒၣ် အဝဲန့ၣ် Donald Trump အိၣ်နီၤ. ဒ်န့ၣ်အသိးခဲအံၤန့ၣ် Donald Trump စ့ၢ်ကီးနီၤ အဝဲတဘၣ်သးဝဲဒၣ်ကီၢ်ခိၣ် Obama ဘၣ်လၢအခီၣ်ထံးလံၤလံၤ ဒီးဘူးကတၢၢ်မဟါကအပူၤကွံာ်တနွံန့ၣ် ကီၢ်ခိၣ် Donald Obama ဒ်န့ၣ် တဲဝဲဒၣ်လၢ ခိၣ်နၢ်လၢအဟံးမူဒါခဲအံၤတဖၣ်န့ၣ်နီၤ တလီၤဂာ်ဝဲဒၣ်လၢ ခိၣ်နၢ်လၢအမၤပှဲၤမူဒါ မူဒါဘၣ်နီၤ. အဝဲတတဲဝဲဒၣ်လၢ Donald Trump ဘၣ်နာ်က့ ခဲအံၤဒ်န့ၣ် Donald Trump န့ၣ် ကဲဝဲဒၣ်ကီၢ်ခိၣ်အဃိသတးန့ၣ် အဝဲ Donald Trump အီၤဒ်န့ၣ် အဝဲပှံၢ်ထီၣ်လၢအဝဲန့ၣ် ကီၢ်ခိၣ် Obama တၢ်စံးကတိၤတခါအံၤအဖီခိၣ်ဒီး အဝဲတဲက့ၤဝဲဒၣ်လၢကီၢ်ခိၣ် Obama အံၤန့ၣ် လၢ အတၢ်တကျၢၤသံဘၣ်မ့ၢ်နီၤ, တကျၢၤသံဘၣ်အဃိသတးန့ၣ် အဝဲတဲက့ၤဝဲဒ်န့ၣ်, ဒီးခဲခဲအံၤန့ၣ် အဝဲဂ့ၢ်လိာ်ဝဲဒၣ်လၢကမၤဝဲဒၣ်တၢ်ဘျါလီၤဝဲဒၣ်ကီၢ်ခိၣ်အဝဲန့ၣ် အဂီၢ်မ့ၢ်နီၤ, အမူလၢအဝဲန့ၣ် ဟံၣ်ဝါပူၤနီၤ, ဒီးပမ့ၢ်ကွၢ်က့ၤလၢတၢ်စံၣ်စိၤပူၤန့ၣ် လၢအပူၤကွံာ်ပူၤကွံာ်န့ၣ် ကီၢ်ခိၣ် အစှၤတၢ်ပူၤကွံာ်အနံၣ် 40 နီၤ, ကီၢ်ခိၣ်တဂၤတဂၤအံၤန့ၣ် အဝဲသ့ၣ်မ့ၢ် အဝဲန့ၣ်မ့ၢ်ထီၣ်ကီၢ်ခိၣ်န့ၣ်နီၤ မၤဝဲဒၣ်မူလၢ အဝဲန့ၣ်နီၤ ceremony နီၤ လၢအဘျါလီၤဝဲဒၣ်နီၤ အဝဲန့ၣ် ကီၢ်ခိၣ်လၢအပူၤကွံာ်တဂၤအဂီၢ်လၢဟံၣ်ဝါပူၤမ့ၢ်နီၤ, လၢအပာ်ဖျါထီၣ်ဝဲဒၣ်ဒ်သိး တၢ်ယူးယီၣ်ပာ်ကဲလိာ်သးစ့ၢ်နီၤ, ဘျီဒ်န့ၣ် မ့ၢ်စ့ၢ်ကီးဝဲဒၣ်ဒ်သိး တၢ်စံၣ်စိၤတမံၤမ့ၢ်နီၤ, ဒီး တၢ်လၢယဆိကမိၣ်မ့ၢ်နီၤ တၢ်လၢအဝဲန့ၣ်ကီၢ်ခိၣ် Donald Trump န့ၣ် အဝဲန့ၣ် အမ့ၢ်တဘၣ်သးဝဲဒၣ်အဝဲန့ၣ် Obama ထဲလဲၣ်ထဲလဲၣ်န့ၣ် တၢ်လၢ တၢ်လုၢ်တၢ်လၢ်န့ၣ် အတကြၢးလူၤသ့ၣ်ခါပတာ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် ကီၢ်အမဲရကၤန့ၣ် ကဲဝဲဒၣ် democracy နီၤ, democracy အထံကီၢ် တၢ်လၢ democracy စံးတၢ်န့ၣ်နီၤ နၤယၤကိးဂၤဒဲးန့ၣ် နအိၣ်ဒီးတၢ်ခွဲးတၢ်ယာ်နီၤ, နမ့ၢ်တဘၣ်သးလိာ်သးနာ်က့သ့ၣ် နဘၣ်ပာ်ကဲလိာ်သး အဒိမ့ၢ်နီၤ, အဒိ နတၢ်ထံၣ်အိၣ်ဝဲဒၣ်လၢအဝဲန့ၣ် ပှၤဟ့ၣ်လီၤဝဲဒၣ်ထံဖိကီၢ်ဖိ အစ့တမၢခံပီၢ်န့ၣ်ဂ့ၤ အဒိမ့ၢ်နီၤ, ဒီးယတၢ်ထံၣ်အိၣ်ဝဲဒၣ်လၢတဂ့ၤဘၣ်နီၤ, အဝဲန့ၣ် ပတၢ်ထံၣ်မ့ၢ်တလီၤပလိာ်နာ်က့နီၤ ပကဘၣ်ပာ်ကဲလိာ်သး ဘၣ်မနုၤဃိလဲၣ် အဝဲန့ၣ်ကဲဝဲဒၣ် democracy အထံကီၢ်နီၤ, ပှၤကိးဂၤဒဲးန့ၣ် တၢ်ထံၣ်မ့ၢ်တလီၤပလိာ်နာ်က့ ကဘၣ်ပာ်ကဲလိာ်သး အဃိသတးန့ၣ်နီၤ ယၤယတအိၣ်လၢ Obama တက့ၢ်ဘၣ်, ယတအိၣ်လၢ Donald Trump တက့ၢ်ဘၣ်, နာ်က့လၢအဝဲန့ၣ် ခိၣ်နၢ်နီၤ, ခိၣ်နၢ်တဂၤန့ၣ် ကဘၣ်အိၣ်ဒီးခိၣ်နၢ်ကံၢ်စီနီၤ, အဝဲန့ၣ် ပှၤလၢ ပှၤမ့ၢ်ထီဒါနၤတဂၤ မ့ၢ်မၤသးဒ်န့ၣ် နကဘၣ်ပာ်ဖျါထီၣ်နၤန့ၣ် နတၢ်ပာ်သးန့ၣ် ဂ့ၤဒိၣ်န့ၢ်ဒံးပှၤတဂၤန့ၣ်, နၤန့ၣ် နတၢ်ထံၣ်တၢ်နၢ်ပၢၢ်န့ၣ် ထီၣ်ဘးဒိၣ်န့ၢ်ဒံးပှၤတဂၤအံၤ, နာ်က့တၢ်ဝဲအံၤန့ၣ် ပတထံၣ်ဘၣ်လၢကီၢ်ခိၣ် Donald Trump အပူၤဘၣ်မ့ၢ်နီၤ, အဃိသတးန့ၣ်နီၤ ကဲထီၣ်ဝဲဒၣ် ခဲအံၤန့ၣ်လၢအမဲရကၤဖိအကျါန့ၣ် ကဲထီၣ်ဝဲဒၣ်အဝဲန့ၣ် တၢ်ကတိၤတခါ ဘၣ်ဃးဝဲဒၣ်လၢကီၢ်ခိၣ် Donald Trump ဂ့ၢ်လိာ်လၢကမၤဝဲဒၣ် ceremony လၢကဘျါလီၤဝဲဒၣ် ကီၢ်ခိၣ် Obama အဂီၢ်မ့ၢ်နီၤ. အဃိသတးန့ၣ် ပှၤတနီၤနီၤန့ၣ် တဲဝဲဒၣ် ထံဖိကီၢ်ဖိတနီၤနီၤတဲဝဲဒၣ် တလိၣ်ဘၣ်ဒီး Donald Trump မ့ၢ်တဘျါလီၤနာ်က့ဒီး လၢခံန့ၣ် ကီၢ်ခိၣ်မ့ၢ်ထီၣ်ဆူညါတဂၤလၢအဝဲန့ၣ် ဆူညါတဂၤန့ၣ် အဝဲန့ၣ် တမ့ၢ်လၢအကဘျါလီၤ Donald Trump အဂီၢ်စ့ၢ်ဘၣ်နီၤ. အဃိသတးန့ၣ် အဝဲန့ၣ် အဝဲမ့ၢ်မၤစၢၤအီၤန့ၣ် လၢခံလၢခံန့ၣ် ကဲဝဲဒၣ်လၢတၢ်မၤဟးဂီၤတၢ်လုၢ်တၢ်လၢ်မ့ၢ်နီၤ. အဃိသတးန့ၣ် တၢ်လုၢ်တၢ်လၢ်တနီၤနီၤန့ၣ်အဂ့ၤနီၤ, တမ့ၢ်ထဲလၢကီၢ်ခိၣ်အဂီၢ်ဘၣ်, အဝဲအံၤန့ၣ်ကဲဝဲဒၣ် ထံဖိကီၢ်ဖိအဂီၢ်မ့ၢ်နီၤ, တၢ်စံၣ်စိၤမ့ၢ်နီၤ, တၢ်စံၣ်စိၤတခါမ့ၢ်နီၤ. ဒ်သိး ကီၢ်ခိၣ်တဂၤအံၤတဂၤအံၤန့ၣ် အဝဲသ့ၣ်အိၣ်ဒီးတၢ်စံၣ်စိၤတဲစိၤမ့ၢ်နီၤ, အမၤတၢ်ဂ့ၤဂ့ၤအအၢဂ့ၤသ့ၣ် လၢအဝဲအစိၤဒီးအဝဲအစိၤဒီးဝဲန့ၣ် တၢ်ကဘၣ်ပာ်ပနီၣ်မ့ၢ်နီၤ. အဃိသတးန့ၣ် တကြၢးလၢ Donald Trump မၤလီၤတူာ်ကွံာ်ဝဲဒၣ်အဝဲန့ၣ် လုၢ်လၢ်ထူသနူတခါအံၤဘၣ်မ့ၢ်နီၤ. အဝဲန့ၣ်ကဲဝဲဒၣ်တၢ်ကစီၣ်ခံခါတခါနီၤ. တၢ်ကစီၣ်သၢခါတခါအီၤဒ်န့ၣ် ဘၣ်ဃးဝဲဒၣ်လၢ HERO Act Bill နီၤ, ဘၣ်ဃးဝဲဒၣ်လၢ တၢ်သံကွၢ်ဘၣ်ဃးဝဲဒၣ်လၢ ပကန့ၢ်ဘၣ်စ့ခံဘျီတဘျီန့ၣ် ဆံးယံာ်လဲၣ်, ဒီးပကန့ၢ်ဘၣ်န့ၣ် မ့ၢ်အလါလၢ်အိၣ်ဧါနီၤ, ကျဲအိၣ်က့ၤဧါနီၤ. ဒီးတနံၤညါအံၤန့ၣ်နီၤ House Speaker Nancy Pelosi ကတိၤတၢ်နီၤ. House Speaker Nancy Pelosi န့ၣ် အကဲဝဲဒၣ်အဝဲန့ၣ် ဘျီၣ်ဒိၣ်လၢ်ခီအခိၣ်တဂၤမ့ၢ်နီၤ. ဒီးတနံၤညါအံၤ အဝဲကတိၤလီၤတၢ်ဒီး reporter ပှၤထၢတၢ်ကစီၣ်တဖၣ်ဒီး အဝဲတဲဝဲဒၣ်မ့ၢ်နီၤ တၢ်လၢ HERO Act Bill န့ၣ်နီၤ မ့ၢ်ဝဲဒၣ်တၢ်ရ့ဒိၣ်ဒီးအဝဲန့ၣ်ဖဲလၢ ပှၤဒုးအိၣ်ထီၣ်ခါန့ၣ်နီၤ တမ့ၢ်ထဲလၢ party နီၤ party တဖုအတၢ်ဘၣ်သးဘၣ်, party ခံဖုလၢ Republican ဒီး Democrat ခံဖုလၢ အဝဲသ့ၣ်ဘၣ်သးဝဲဒီး ပကတဲဒ်လဲၣ် အဝဲသ့ၣ်ထံၣ်ဆိကမိၣ်ထီၣ်ဝဲဒီး အဝဲန့ၣ်တဲဒၣ်လၢ အီ ပကဘၣ်မၤတၢ်ကဲကဲလၢပထံဖိကီၢ်ဖိ ဖဲန့ၣ်ဒီး အဝဲသ့ၣ်ကွဲးဝဲဒၣ် legislation ဒီးအဝဲန့ၣ် ဒုးအိၣ်ထီၣ်အဝဲန့ၣ် တီထီၣ်ဝဲဒၣ်လၢအဝဲန့ၣ် Congress ပူၤမ့ၢ်နီၤ. နာ်က့တဲဝဲဒၣ် Nancy Pelosi တဲဝဲဒၣ်လၢ လၢ May 15 သီမဟါကၢၤန့ၣ်နီၤ အဝဲန့ၣ် HERO Act Bill န့ၣ်န့ၣ် အဖျိလံနီၤ. အဖျိလံ ဘၣ်ဃးလၢဘျီၣ်ဒိၣ်လၢ်ခီပူၤအီၤဒ်န့ၣ် ပှၤဟ့ၣ်တၢ်ဖးမဟါကၢၤန့ၣ် အဖျိလံ နာ်က့အီၤဒ်န့ၣ်နီၤ ကဘၣ်ထီၣ်ဒ်လၢအဝဲန့ၣ်ဘျီၣ်ဒိၣ်ထးခီလၢအဝဲန့ၣ် Senate ပူၤနီၤ. ဒီးအဝဲဆၢမုၢ်လၢ်ဝဲဒၣ်လၢအကဖျိလၢ Senate နီၤ bill တခါအံၤလၢ Senate ပူၤန့ၣ် ကဖျိမ့ၢ်နီၤ. နာ်က့သ့ၣ်အီၤဒ်န့ၣ်နီၤ အဝဲန့ၣ် Senator အ leader မ့ၢ်နီၤ အဝဲန့ၣ်ဘျီၣ်ဒိၣ်ထးခိၣ်လၢအမ့ၢ်ဝဲဒၣ် Mitch McConnell နီၤ. Mitch McConnell တဲဝဲဒၣ်လၢ အဝဲန့ၣ် ပကဘၣ်အိၣ်ခိးဒံး ပကဘၣ်ဆိကမိၣ်ကွၢ်ဒံး ပကဘၣ်ကွၢ်ထံးက့ၤ လၢပဟ့ၣ်လီၤတၢ်မၤစၢၤတၢတဝီန့ၣ် မ့ၢ်အဘျုးအိၣ်ဧါ မ့ၢ်အပတဲဒ်လဲၣ် အချံအသၣ်ထီၣ်ဧါ ကဲဘျုးဧါဒ်န့ၣ် ပကဘၣ်ကွၢ်ဒံးနီၤ. ဘျီဒ်န့ၣ်တကးဒံးဘၣ်နီၤ ပကထုးထီၣ်ဝဲဒၣ်စ့နီၤ 3 trillion န့ၣ်နီၤ ကဘၣ်ဒိဝဲဒၣ်ထံကီၢ်အဝဲန့ၣ် အစ့ ပကတဲဒ်လဲၣ် ထံကီၢ်အစ့မ့ၢ်နီၤ အစ့အလုၢ်အပှ့ၤစ့ ဘျီဒ်န့ၣ် ထံကီၢ်အဝဲန့ၣ် ပကိးဒ်လဲၣ် အဝဲသ့ၣ်ကိးဝဲဒၣ်လၢ debt deficit မ့ၢ်နီၤ ဒ်သိး နတၢ်ဟးထီၣ်မ့ၢ်အါဒိၣ်န့ၢ်ဒ်နတၢ်ဟဲနုာ်န့ၣ် အကဲဝဲဒၣ် တ balance လၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ် ထံကီၢ်တဘ့ၣ်အတၢ်ဟဲနုာ်ဒီးအတၢ်ဟးထီၣ်န့ၣ် ကဘၣ် balance မ့ၢ်နီၤ. အဃိသတးန့ၣ် အဝဲသ့ၣ်တဲဝဲဒၣ်လၢပမ့ၢ်ထုးထီၣ်စ့ဝဲန့ၣ် အသီ 3 trillion ကဒီးန့ၣ်နီၤ ကဘၣ်ဒိဝဲဒၣ် deficit မ့ၢ်နီၤ ထံကီၢ်အစ့မ့ၢ်နီၤ deficit တခါန့ၣ် ဒီး မ့မ့ၢ်ဝဲဒၣ်လၢ Nancy Pelosi အီၤဒ်န့ၣ်နီၤ အဝဲကတိၤဂ့ၤလိာ်ဝဲဒၣ် အဝဲတဲဝဲဒၣ်လၢ ပကခိးအဂီၢ်န့ၣ်နီၤ တၢ်ဆၢကတီၢ်တအိၣ်ဘၣ်ဒီး တမ့ၢ်လၢပကဘၣ်ခိးအဆၢကတီၢ်ဘၣ်. ဘၣ်မနုၤဃိလဲၣ် ခဲခဲအံၤန့ၣ်နီၤ ကဲဝဲဒၣ် emergency နီၤ ထံဖိကီၢ်ဖိန့ၣ် အိၣ်ဝဲဒၣ်လၢအဝဲန့ၣ် တၢ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲဒီး အဝဲန့ၣ် လိၣ်ဘၣ်ဝဲဒၣ်ပဒိၣ်အတၢ်မၤစၢၤမ့ၢ်နီၤ လိၣ်ဘၣ်ဝဲဒၣ်ပဒိၣ်တၢ်မၤစၢၤနီၤ အရ့ဒိၣ်လၢ ပှၤကမျၢၢ်အဂီၢ် ဘၣ်မနုၤဃိလဲၣ် တုၤခဲခဲအံၤန့ၣ်နီၤ အမဲရကၤထံဖိကီၢ်ဖိ 36 ကကွဲၢ်န့ၣ်နီၤ အတၢ်ဖံးတၢ်မၤတအိၣ်ဘၣ် တၢ်ဖံးတၢ်မၤတအိၣ်ဘၣ်နီၤ 36 ကကွဲၢ်န့ၣ် တီထီၣ်ဝဲဒၣ် unemployment benefit နီၤ ဒီးဒ်သုနၢ်ဟူအသိးလီၤ နတီထီၣ် unemployment benefit န့ၣ် ကဒိးန့ၢ်ဘၣ်အဂီၢ်န့ၣ် ကီမး ဘၣ်မနုၤဃိလဲၣ် ပှၤတီထီၣ်န့ၣ် အါတလၢ ဒီးအဝဲန့ၣ် နမ့ၢ်ကိး phone န့ၣ် နဘၣ်ခိးညါ နဘၣ်ကိးညါ ခဲအံၤ ခဲအံၤ ခဲအံၤနီၤ အပူၤကွံာ်န့ၣ် ယကိးန့ၢ်ယမိၢ် phone ဘၣ်ဃးလၢ food stamp န့ၣ် ကိးလဲၤလူနီၤ ကိးလဲၤလူတနံၤ ကိးခံဘျီသၢဘျီ တဟူနီတဘျီဘၣ်နီၤ လဲၤတုၤလၢ interpreter တဂၤန့ၣ် အ phone ပူၤနာ်က့ အ phone န့ၣ် mailbox န့ၣ် ပှဲၤလံ ပာ်တ့ၢ်တၢ်ကလုၢ်တသ့ဘၣ်နီၤ အဃိသတးန့ၣ် ခဲအံၤန့ၣ် ပှၤကိး phone သ့ၣ်အါနီၤ အဃိသတးန့ၣ် ကဲထီၣ်တၢ်ကီတၢ်ခဲ ဒီးအဂၤတမံၤန့ၣ် အဝဲတဲဝဲဒၣ်လၢ Nancy Pelosi တဲဝဲဒၣ်လၢနီၤ ပကဘၣ်ကွၢ်ထွဲဝဲဒၣ် ပထံဖိကီၢ်ဖိလၢအမၤတၢ်လၢတၢ်မဲာ်ညါတဖၣ်နီၤ လၢဒ်သိး emergency responder တဖၣ်လၢအမ့ၢ်ဝဲဒၣ်ဒ်သိး police နီၤ ပလဲ firefighter နီၤ ပှၤမၤသံမ့ၣ်အူ nurse နီၤ ကသံၣ်သရၣ် ကၠိသရၣ် ဒီးပှၤမၤတၢ်လၢ ဆိုင်ပူၤလၢပှၤဆါလၢ grocery ဆဲးတဖၣ်နီၤ လၢတၢ်ဒိးတၢ်လၣ်တၢ်အီၣ်တၢ်အီအဆိုင်တဖၣ် ဒီးပှၤလၢအမၤကဆှီတၢ်လၢတၢ်ဆါဟံၣ်ဆါဒၢတဖၣ် ပှၤလၢအနီၣ်ဝဲဒၣ် bus တဖၣ် ပှၤတဒူၣ်န့ၣ် ဒီးကပၣ်ဃုာ်စ့ၢ်ကီးအဃၣ်ဃၢၤ ပှၤတဒူၣ်န့ၣ် တဲဝဲဒၣ်လၢပကဘၣ်ကွၢ်ထွဲအီၤ ဘၣ်မနုၤဃိလဲၣ် အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးအဝဲန့ၣ် ကျဲအဘိန့ၣ်လၢတၢ်ဆူးတၢ်ဆါကဟဲဘၣ်အီၤန့ၣ် အိၣ်လၢကျဲအဘိ ဘၣ်မနုၤဃိလဲၣ် အဝဲသ့ၣ်မၤတၢ်န့ၣ် ဘၣ်ဒံးဘၣ်ဒါဒီးပှၤအါဂၤ မၤလၢပှၤကမျၢၢ်ကျါနာ်က့ အဝဲသ့ၣ်ဟ့ၣ်လီၤသးဒီးမၤဒီး ပကဘၣ်ကွၢ်ထွဲအီၤနီၤ ဒီးအဂၤတမံၤန့ၣ်နီၤ တဲဝဲဒၣ်လၢခဲခဲအံၤန့ၣ် ပခိးတသ့ဘၣ် ဘၣ်မနုၤဃိလဲၣ် ထံဖိကီၢ်ဖိဘၣ်ဟ့ၣ်ဟံၣ်လဲဃီလဲမ့ၣ်အူလဲ ဘၣ်ပှ့ၤအီၣ်ပှ့ၤအီတၢ် တၢ်တဒူၣ်န့ၣ် နခိးတသ့ဘၣ်နီၤ လါလၢန့ၣ် နဘၣ်ဟ့ၣ် လါထီၣ်န့ၣ် နဘၣ်ဟ့ၣ် အဃိသတးန့ၣ်နီၤ အဝဲတဲဝဲဒၣ်လၢ ပခိးတသ့ဘၣ် ဒီးအဂၤတမံၤန့ၣ် ခဲခဲအံၤန့ၣ်နီၤ ပှၤလၢအဝဲန့ၣ် ပှၤလၢအတၢ်ဖံးတၢ်မၤလီၤမၢ်ဒီး တၢ်ဖံးတၢ်မၤတအိၣ်လၢၤဘၣ် တၢ်ဟဲနုာ်တအိၣ်လၢၤဘၣ်အဃိသတးန့ၣ် ဘၣ်လဲၤဟံးန့ၢ်အီၣ်တၢ်အီၣ်လၢ food bank နီၤ လၢဝ့ၢ်ပူၤန့ၣ်နီၤ အကဲဝဲဒၣ် food bank န့ၣ် အိၣ်ဒီးဒူၣ်မ့ၢ်နီၤ အဃိသတးန့ၣ်နီၤ တနံၤတနံၤန့ၣ် ရဲၣ်လီၤသးဖးထီဒီးလၢ food bank န့ၣ်အီၤဒ်န့ၣ် တၢ်အီၣ်တၢ်အီအတၢအီၤဒ်န့ၣ် တၢ်အီၣ်တၢ်အီဒ်န့ၣ် တအိၣ်လၢၤဘၣ်အဃိသတးန့ၣ်နီၤ Nancy Pelosi တဲဝဲဒၣ်လၢပကဘၣ်ဟ့ၣ်အါထီၣ်အဝဲန့ၣ် food stamp နီၤ ပကဘၣ်ဟ့ၣ်အါထီၣ်ပှၤ food stamp food benefit ဒ်သိးပှၤပှ့ၤအီၣ်တၢ်အီၣ်တၢ်အီကန့ၢ်အီၤ ပှၤသုတလီၤဒိအဂီၢ်နီၤ အဃိသတးန့ၣ် အဝဲတဲဝဲဒၣ်လၢ တသ့ဖဲအသ့န့ၣ်မ့ၢ်နီၤ ပကဘၣ်မၤချ့ထီၣ်ဒီး ပကဘၣ်ဟ့ၣ်လီၤဝဲဒၣ် ပှၤထံဖိကီၢ်ဖိတဖၣ်နီၤ ဒီး တမ့ၢ်ထဲလၢဟ့ၣ်လီၤစ့ဘၣ်နီၤ HERO Act Bill န့ၣ် အပာ်ဃုာ်ဝဲဒၣ်တၢ်မၤစၢၤတဘျုးကလုာ်နီၤ တၢ်မၤစၢၤလၢဘၣ်ဃးဝဲဒၣ်လၢအဝဲန့ၣ် ပှၤလၢအမၤတၢ်လၢတၢ်မဲာ်ညါတဖၣ်ဒီး တၢ်မၤစၢၤလၢ food stamp အဂီၢ် တၢ်မၤစၢၤလၢဟံၣ်လၢဃီလၢအဂီၢ်ဒီး ပာ်ဃုာ်စ့ၢ်ကီးစ့ခံဝီတဝီအဂီၢ်နီၤ အဃိသတးန့ၣ်နီၤ နာ်က့ခဲခဲအံၤဒ်န့ၣ် တၢ်အိၣ်သးဒ်န့ၣ်နီၤ bill တခါန့ၣ် တလဲၤထီၣ်ဒ်လၢ Senate ပူၤဘၣ်, တလဲၤထီၣ်ဒ်လၢဘျီၣ်ဒိၣ်ထးခီဘၣ်. အဃိသတးန့ၣ်နီၤ ပကန့ၢ်ဘၣ်တန့ၢ်ဘၣ်ဒ်န့ၣ်န့ၣ် ဒိးသန့ၤထီၣ်သးလၢအဝဲန့ၣ် ဘျီၣ်ဒိၣ်ထးခီအဝဲန့ၣ် ဒီး ဘျီၣ်ဒိၣ်လာ်ခီအတၢ်မၤသကိး ဒီးအဝဲန့ၣ် အဝဲသ့ၣ်အသးမ့ၢ်လီၤပလိာ် ဒီးပှၤဟ့ၣ်တၢ်ဖးမ့ၢ်အါ မ့ၢ်ဖျိမးန့ၣ် ပကဒိးန့ၢ်ဘၣ်စ့နီၤ. ဒီးမ့ၢ်ဒိးန့ၢ်ဘၣ်စ့အီၤဒ်န့ၣ် ကဒိးန့ၢ်ဘၣ်အါန့ၢ်ဒံးအပူၤကွံာ်တဘျီ ဘၣ်မနုၤဃိလဲၣ် ပှၤနီတဂၤန့ၣ် ကဒိးန့ၢ် 12 ပီလၢအကျါန့ၣ် ပှၤဖိသၣ်စ့ၢ်ကီး လၢ 5 ပီတမ့ၢ်လၢၤဘၣ် ကဒိးန့ၢ်ဘၣ်က့ၤ 12 ပီအဃိသတးန့ၣ်နီၤ နဖိမ့ၢ်အိၣ်တဂၤ ဒီးနဒီမါဝၤခံဂၤန့ၣ် နကဒိးန့ၢ်ဘၣ်ဆံးအါလဲၣ် ဒီမါဝၤခံဂၤန့ၣ် 24,000 ပီ နဖိတဂၤန့ၣ် 30,000 ဒီးအဝဲန့ၣ် 36,000 ပီမ့ၢ်ဧါ ခဲလၢာ်ခဲဆ့န့ၣ် ဒ်န့ၣ်မ့ၢ်နီၤ. ဒီးမ့မ့ၢ်လၢ food stamp နာ်က့ ပှၤကဟ့ၣ်အါထီၣ်က့ၤ ဘျီပှၤလၢအတီထီၣ်ဝဲဒၣ်လၢ unemployment benefit တဖၣ်နီၤ တၢ်ကဟ့ၣ်အါထီၣ် တနွံဃုပီၢ်ဃုပီၢ်န့ၣ် တုၤလၢအဝဲန့ၣ် 2021 လါ January မ့ၢ်နီၤ. နာ်က့တၢ်တဖၣ်အံၤ ပကဒိးန့ၢ်ဘၣ်လၢ bill တခါအံၤမ့ၢ်ဖျိမးနီၤ. အဃိသတးန့ၣ် ခဲခဲအီၤဒ်န့ၣ် မ့မ့ၢ်လၢ Republican အဝဲန့ၣ် အ Senate တနီၤဒ်န့ၣ်နီၤ Republican တပၤဒ်န့ၣ် တဲဝဲဒၣ်လၢ bill တခါအံၤဒ်န့ၣ် အဖျိတသ့ဘၣ်နီၤ ကဖျိအလၢ်လၢ်တအိၣ်ဘၣ်. နာ်က့မ့မ့ၢ်လၢ Nancy Pelosi ဒီးအဝဲန့ၣ် Democrat leader တဖၣ်အီၤဒ်န့ၣ်နီၤ အဝဲသ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ bill တခါအံၤကဖျိနီၤ. ဘၣ်မနုၤဃိလဲၣ် တဲဝဲဒၣ်လၢ အဝဲန့ၣ် ကီၢ်ခိၣ် Abraham Lincoln တဲဝဲဒၣ် နဘၣ်ကွၢ်ထွဲန့ၣ် ထံဖိကီၢ်ဖိမး, ထံဖိကီၢ်ဖိဟဲဆိ ထံဖိကီၢ်ဖိ ထံဖိကီၢ်ဖိနကွၢ်ထွဲအီၤမ့ၢ်ဂ့ၤမးန့ၣ် နမုၢ်ကျိၤဝဲၤကွာ်သ့ၣ်မတၤသ့ၣ်လဲၤတရံးအသးဘၣ်လီၤဘၣ်စးနီၤ. ဒီးအမ့ၢ်ဒီးဘၣ်မနုၤဃိလဲၣ် အဝဲန့ၣ် ထံဖိကီၢ်ဖိတၢ်အီၣ်တၢ်အီမ့ၢ်တအိၣ်ဘၣ်န့ၣ် ကစဲးအိၣ်မူဒ်လဲၣ်. ထံဖိကီၢ်ဖိလီၤဟံၣ်လဲၤဃီလဲၤမ့ၢ်တန့ၢ်ဘၣ်ဒီး မ့ၢ်ကဲထီၣ် homeless န့ၣ်နီၤ ကစဲးသူၣ်ထီၣ်က့ၤအတၢ်အိၣ်မူန့ၣ် တမ့ၢ်တၢ်ညီဘၣ်နီၤ. အဃိသတးန့ၣ် တၢ်လၢပှၤကဲထီၣ် homeless န့ၣ် ညီမးအမဲရကၤပူၤန့ၣ်နီၤ ယထံၣ်ဘၣ်နၢ်ဟူဘၣ်ဒီးအဝဲန့ၣ် ယဖးဘၣ်ဂ့ၢ်ကျိၤအါမးနီၤ. ပှၤတနီၤနီၤလၢ အိၣ်ဒီးတၢ်ဖံးတၢ်မၤ အိၣ်ဒီးအကစၢ် business သ့ၣ်နီၤ မုၢ်တ ဒီးခဲမုၢ်ဆ့ၣ်တနံၤဒီးတနံၤညါအံၤကဲထီၣ် homeless န့ၣ်သ့လီၤ. အဃိသတးန့ၣ်နီၤ နလီၤဟံၣ်လဲၤမ့ၢ်တန့ၢ်ဘၣ်န့ၣ် တၢခံသၢန့ၣ် ကလဲၣ် နလီၤဟံၣ်လဲၤမ့ၢ်တန့ၢ်ဘၣ်တၢခံသၢန့ၣ် ပှၤမ့ၢ်မၢနစံၣ်လီၤန့ၣ်နီၤ နကဲထီၣ် homeless လီၤ. နကဲထီၣ် homeless လီၤ နဆိကမိၣ်သး နကလဲၤ နကဆၢထၢၣ်က့ၤလၢနခီၣ်န့ၣ်တညီဘၣ်နီၤ. ဘၣ်မနုၤဃိလဲၣ် တၢနဟံၣ်နဃီမ့ၢ်တအိၣ်ဘၣ်န့ၣ်နီၤ နကလဲၤပာ်န့ၢ်ဒံးနဖိဖဲလဲၣ် နကလဲၤဆှၢအီၤကၠိသ့ၣ်မတၤသ့ၣ်ဒ်လဲၣ် တၢ်ဘံၣ်တၢ်ဘၢတအိၣ်ဘၣ်. ဒီးနကပာ်တ့ၢ်နဖိဒီး နကလဲၤဃုဖံးဃုမၤန့ၣ်သ့ဧါတသ့ဘၣ်. ဒီးဖဲန့ၣ်န့ၣ်နီၤ ကလဲၤတရံးသးဖဲန့ၣ်လီၤ. နကကဲ homeless ဒီယုၢ်လီၤ. အဃိသတးန့ၣ်နီၤ အဂ့ၤတၢ်လၢအဝဲန့ၣ် ထံဖိကီၢ်ဖိတဖၣ်တကဲထီၣ် homeless ဘၣ်. အါစုအါဘျီန့ၣ် ပဆိကမိၣ်လၢပှၤကဲထီၣ် homeless တဖၣ်န့ၣ် မ့ၢ်ပှၤကၢပှၤမၤတၢ်တမုာ်ဘၣ်. ကအိၣ်တနီၤကအိၣ် ကမ့ၢ်လၢအသူတၢ်မူၤတၢ်ဘှီးအဃိ တလူၤကျဲဘၣ် လူၤအသးမၤတၢ်အဃိန့ၣ်အိၣ်. ဘၣ်ဆၣ်ဒီးပှၤလၢအကဲထီၣ် homeless လၢတၢ်ဂ့ၤအိၣ်အါမံၤ တဘျီခီန့ၣ် အိၣ်လီၤဟ့ၣ်ဟံးလဲတန့ၢ်ဘၣ်တဘျီလီၤ. ခီဖျိလၢတၢ်ဂ့ၤကီတမံၤမံၤအဃိဒီး ကဲထီၣ် homeless ဒီးဂုၤထီၣ်ဂ့ၤအခိၣ်တန့ၢ်လၢၤဘၣ်န့ၣ် အိၣ်ဖးအါညါနီၤ. အဝဲန့ၣ် အဃိသတးန့ၣ် လၢယၤတဂၤအံၤတၢ်ထံၣ်အီၤဒီး ယအဲၣ်ဒိးဝဲဒၣ်လၢ bill တခါအံၤကဖျိမ့ၢ်နီၤ. ဘၣ်မနုၤဃိလဲၣ် မ့ၢ်ဖျိန့ၣ် ထံဖိကီၢ်ဖိအဝဲန့ၣ် ကဒိးန့ၢ်ဘၣ်စ့လၢကသူအဂီၢ်နီၤ. ဘၣ်မနုၤဃိလဲၣ် ထံဖိကီၢ်ဖိအစ့မ့ၢ်အိၣ်တအိၣ်န့ၣ် သူတသ့ဘၣ်, သူမ့ၢ်တသ့ဘၣ်န့ၣ်နီၤ လၢ business တဖၣ်န့ၣ် တန့ၢ်ဘၣ်စ့ဘၣ်. ပှၤပှ့ၤအီၣ်ပှ့ၤအီတၢ်မ့ၢ်တအိၣ် business တဖၣ်န့ၣ် တန့ၢ်ဘၣ်စ့ဘၣ်နီၤ. ဒ်န့ၣ်အသိးနီၤ အဝဲန့ၣ် တၢခံသၢန့ၣ် မုၢ်ကျိၤဝဲၤကွာ်န့ၣ် ကက့ၤထီၣ်က့ၤ တဘျီဃီန့ၣ်တသ့ဘၣ်. ဘၣ်မနုၤဃိလဲၣ် ကယံာ်ကတံာ်တာ်ဖးယံာ်န့ၣ်နီၤ. အဃိသတးန့ၣ် အရ့ဒိၣ်ဝဲဒၣ်လၢ ပှၤလၢအလိၣ်ဘၣ် food stamp တဖၣ် ကန့ၢ်ဘၣ် food stamp နီၤ. ပှၤလၢအလိၣ်ဘၣ်အဝဲန့ၣ် ပှၤလၢအတၢ်ဖံးတၢ်မၤတအိၣ်ဘၣ်န့ၣ် ကန့ၢ်ဘၣ်ဒၣ် unemployment benefit နီၤ. အဃိသတးန့ၣ် လၢဘျီၣ်ဒိၣ်ထါခီဒ်န့ၣ် ကထံၣ်ဝဲဒ်လဲၣ်အီၤ ပတသ့ၣ်ညါဒံးဘၣ်. ဒီးတုၤခဲအံၤဒ် ပတနၢ်ဟူလၢအဝဲသ့ၣ်စးထီၣ်အဝဲန့ၣ်တၢၣ်ပီၣ်က့ၤ တၢ်ဂ့ၢ်တခါအံၤဒံးဘၣ်. အဃိသတးန့ၣ်နီၤ လီၤဂာ်လၢအဝဲန့ၣ် ပကတဲလဲၣ် လီၣ်ဖးတြၢ်မ့ၢ်နီၤ, ကွၢ်ကၢ်မ့ၢ်နီၤ, ခဲအံၤန့ၣ် အလီၣ်ဖးတြၢ် အအိၣ်လၢတၢ်ဖးဖီဒ်လီၤ. အဃိသတးန့ၣ်နီၤ ယမ့ၢ်နၢ်ဟူအါထီၣ်တၢ်ကစီၣ်လီၤတံၢ်လီၤဆဲးဘၣ်ဃးတခါန့ၣ်အီၤဒ်န့ၣ်နီၤ ယကတဲပၠးက့ၤသုနီၤ. ဒီးအဝဲန့ၣ်ဆူညါတခါနီၤ ဆူညါတခါန့ၣ် ကဲဝဲဒၣ်နီၤ တၢ်ဃုထၢဆူညါတဘျီနီၤ, တၢ်ဃုထၢဝဲဒၣ်ကီၢ်ခိၣ်ဆူညါတဘျီန့ၣ် အိၣ်တ့ၢ်ဒၣ်ပှဲၤလါလဲၣ်, အိၣ်တ့ၢ်ဝဲဒၣ် 6 လါလီၤနီၤ, အိၣ်တ့ၢ်ဝဲဒၣ် 6 လါလီၤ. အဃိသတးန့ၣ် ကိးနံၣ် ကိးဘျီဒဲးန့ၣ် တချုးဝဲဒၣ်လၢအဝဲန့ၣ်တၢ်ဃုထၢဘၣ်န့ၣ်နီၤ, အဝဲန့ၣ်အိၣ်တၢ်ကရၢကရိအိၣ်ဝဲဒၣ်လၢအဝဲသ့ၣ် ခးတယာ်ကွၢ်ဝဲဒၣ်မ့ၢ်နီၤ, ခးတယာ်ကွၢ်ဝဲဒၣ်မ့ၢ် ပှၤဒိဃုထၢသးဖဲလဲၣ်ဂၤကနၢၤ ဖဲလဲၣ်ဂၤကနၢၤလဲၣ် ကန့ၣ်အိၣ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ အဝဲန့ၣ် poll တခါန့ၣ်နီၤ, အဝဲန့ၣ် တၢ်ဃုထၢအဝဲန့ၣ်တခါန့ၣ် ပာ်ဖျါ sorry အဝဲန့ၣ် တဲဝဲဒၣ်လၢမ့ၢ်နီၤ, လီၤဂာ်ဝဲဒၣ်လၢအဝဲန့ၣ် Donald Trump န့ၣ် အဝဲန့ၣ်ကရှုံးဝံၤမ့ၢ်နီၤ, ကရှုံးဝဲဒၣ်လၢတၢ်ဃုထၢဆူညါတဘျီအံၤ လၢအဟဲဝဲဒၣ်လၢလါ November ခဲကၢနီၤ. ဘၣ်မနုၤဃိလဲၣ် တဲဝဲဒၣ်လၢ Donald Trump န့ၣ် အစးထီၣ်ဝဲဒၣ်အဝဲန့ၣ် အ presidency လၢမုၢ်ကျိၤဝဲၤကွာ်မ့ၢ်နီၤ, မုၢ်ကျိၤဝဲၤကွာ်ဝဲ ဘၣ်မနုၤဃိလဲၣ် ပှၤဟ့ၣ်ဝဲဒၣ်တၢ်ဖးလၢ Donald Trump န့ၣ် ပှၤထံၣ်လၢအဝဲကဲဝဲဒၣ် businessman မ့ၢ်ဧါ, အဝဲန့ၣ်ကဲပှၤကဲဒိၣ်, အဝဲန့ၣ်ကဲဝဲဒၣ်ပှၤမၤမုၢ်ကျိၤဝဲၤကွာ်ဒီး ကဲဒိၣ်ဒီးပှၤထံၣ်ဝဲဒၣ်လၢ ဝဲအတၢ်သ့တၢ်ဘၣ်တဖၣ်န့ၣ်နီၤ ကမၤဂ့ၤထီၣ်က့ၤဝဲဒၣ်ထံကီၢ်မုၢ်ကျိၤဝဲၤကွာ်, ကဟဲက့ၤစိာ်က့ၤဝဲဒၣ်တၢ်ဖံးတၢ်မၤလၢကီၢ်အမဲရကၤပူၤ, ဘၣ်မနုၤဃိလဲၣ် နမ့ၢ်ထိၣ်သတြီၤဝဲဒၣ်ကီၢ်အမဲရကၤလၢအပူၤကွံာ်အနံၣ် 50 ဒီးကီၢ်အမဲရကၤခဲခဲအံၤန့ၣ်, ခဲခဲအံၤန့ၣ် ကီၢ်ပှၤအမဲရကၤဖိတဖၣ်န့ၣ် ဘၣ်ကုၢ်ဝဲနးတချုးဒ်သိးကအီၣ်ဘၣ်ဝဲတနံၤဂီၤတနံၤဂီၤ, လၢအပူၤကွံာ်န့ၣ်နီၤ middle class န့ၣ် အိၣ်အါမး, middle class စံးတၢ်န့ၣ်နီၤ ကဲဝဲဒၣ် ပှၤ ပှၤလၢအကဲဝဲဒၣ် တၢ်ခၢၣ်သးပတီၢ်မ့ၢ်နီၤ, အဲၣ်ဒိးစံးယၤန့ၣ် နဖံးတၢ်မၤတၢ် နတၢ်ဟဲနုာ်သ့ၣ်မတၤသ့ၣ်ဘၣ်ဂီၢ်ဘၣ်ဒွးဒီး အဝဲန့ၣ် နပှ့ၤကါန့ၣ်နီၤ, နလဲၤ vacation န့ၣ် နဟါလၢထံဂုၤကီၢ်ဂၤန့ၣ် နဖိသ့ၣ်မတၤသ့ၣ်ထီၣ်ကၠိ college သ့ၣ်မတၤသ့ၣ် နတဘၣ်ကိၢ်ဘၣ်ဂီၤကဲဆိလၢစ့ကျိၣ်စ့အဂီၢ်ဘၣ်နီၤ. နာ်က့ခဲခဲအံၤန့ၣ်နီၤ middle class န့ၣ် စှၤလီၤ ဒ်သိး အိၣ်အါတက့ၢ်ပှၤလၢအဝဲန့ၣ် အပတီၢ်ဖုၣ်န့ၣ် အဲၣ်ဒိးစံးယၤန့ၣ် တၢ်ဟဲနုာ်စှၤမ့ၢ်နီၤ, တၢ်ဟဲနုာ်စှၤအဒိ ဒ်သိးနၤပှၤသ့ၣ်န့ၣ်နီၤ ပကဲပှၤတၢ်ဟဲနုာ်စှၤလီၤနီၤ. တၢ်လၢနကဲ middle class န့ၣ်နီၤ အဝဲန့ၣ် စှၤကတၢၢ်န့ၣ် နလီၤဝဲဒၣ်နဟံၣ်ဘၣ်တူၢ်မး, နဟံၣ်ဘၣ်အိၣ်ဘၣ်စၢၤတဖျၢၣ်ဒီးအဝဲန့ၣ် နဆှၢနဖိသ့ၣ်လၢ college ခီကျီသ့ၣ်န့ၣ်ဒီး နနီၢ်ကစၢ်ဒၣ်ဝဲန့ၣ် နကဘၣ်အိၣ်ဝဲဒၣ်စှၤကတၢၢ် အဝဲန့ၣ် master တုၤလၢ doctor degree မ့ၢ်နီၤ. အဃိသတးန့ၣ် ခဲအံၤန့ၣ် အါတက့ၢ်န့ၣ် အမဲရကၤထံဖိကီၢ်ဖိန့ၣ် ကဲဝဲဒၣ် ပတီၢ်ဖုၣ်ဘၣ်မနုၤဃိလဲၣ် တၢ်ဟဲနုာ်စှၤ, ဒီးကဲထီၣ်သးန့ၣ် ကဲဝဲဒၣ်လၢအဝဲန့ၣ် စးထီၣ်ဝဲဒၣ်လၢအမဲရကၤနီၤ သုးကွံာ်ဝဲဒၣ်တၢ်ဖံးတၢ်မၤလၢတရူးကီၢ်မ့ၢ်ဂ့ၤ ထံကီၢ်လၢ အလဲၤထီၣ်လဲၤထီဘၣ်ဖၢတဖၣ်နီၤ, အါတက့ၢ်ဒ်သိးပှၤတ့ဝဲဒၣ် နထံၣ်နတၢ်ကူတၢ်ကၤလၢနကူကၤတဖၣ်န့ၣ်နီၤ made in China, made in China, made in Vietnam, made in India ဟဲလၢထံဂုၤကီၢ်ဂၤလဲၣ်လဲၣ်လီၤနီၤ. ဘၣ်မနုၤဃိလဲၣ်နီၤ အဝဲန့ၣ် ပှၤမ့ၢ်ထုးထီၣ်လၢကီၢ်အမဲရကၤပူၤန့ၣ်နီၤ တၢ်ဖိတၢ်လံၤတဖၣ်န့ၣ် အပှ့ၤဒိၣ်, ဘၣ်မနုၤဃိလဲၣ် အိၣ်ဝဲဒၣ်ဒီး ပှၤမၤတၢ်ဖိန့ၣ် အိၣ်ဒီးတၢ်ခွဲးတၢ်ယာ်ယၤ, ဒီးပှၤဘၣ်ဟ့ၣ်အီၤတၢ်ဘူးတၢ်လဲလၢအကၢၤကီၢ်လၢဒ်သိး အိၣ်မူအိၣ်ဂဲၤကသ့အဂီၢ်, အဃိသတးန့ၣ် company တဖၣ်န့ၣ်နီၤ အဲၣ်ဒိးဝဲဒၣ်လၢအဘူးလဲဒိၣ် အဲၣ်ဒိးဝဲဒၣ်လၢပှၤလၢ အဝဲန့ၣ် ကဘၣ်ဟ့ၣ်န့ၢ်တၢ်ဘူးတၢ်လဲဆံၣ်နီၤ. အဒိပမၤလၢအမဲရကၤပူၤန့ၣ် တနၣ်ရံၣ်န့ၣ် အစှၤကတၢၢ်ပန့ၢ်ဘၣ် 12 dollar မ့ၢ်ဧါနီၤ. အဝဲသ့ၣ်မ့ၢ်လဲၤစိာ်တၢ်ဖံးတၢ်မၤလၢကီၢ်ပယီၤသ့ၣ်ယၤနီၤ, ပှၤတဂၤန့ၣ် ဘၣ်သ့ၣ်သ့ၣ်တနံၤမး ပကဘၣ်ဟ့ၣ်ဝဲ 1 dollar 2 dollar အါကတၢၢ်လီၤ. အဃိသတးန့ၣ် မ့ၢ်ဟ့ၣ်ဘၣ်ပှၤတဂၤန့ၣ် 1 dollar ပှၤမၤတၢ်ဖိတဂၤ 1 dollar 2 dollar န့ၣ် တၢ်ဖိတၢ်လံၤတခါန့ၣ် ထုးထီၣ်ဝဲအပှ့ၤဘၣ်ဒီး ဆါဘၣ်ဝဲအပှ့ၤဒိၣ်ဒီး မ့ၢ်အိၣ်ဒီဒူၣ်မ့ၢ်ဧါ. အဃိသတးန့ၣ် အါတက့ၢ်တၢ်ဖံးတၢ်မၤတဖၣ်န့ၣ် ပှၤက့ၤကၠီၣ်ဝံၤလၢတရူးကီၢ် ပှၤက့ၤကၠီၣ်လၢကီၢ်လၤသူကီၢ် လၢ Vietnam ကီၢ် လၢအဝဲန့ၣ် Philippines လၢ Mexico နီၤ. အဃိသတးန့ၣ်နီၤ တၢ်ဖံးတၢ်မၤလီၤစှၤ, တၢ်ဖံးတၢ်မၤလီၤစှၤဒီး တၢ်ဖံးတၢ်မၤအိၣ်တ့ၢ်စှၤ, ဒီးတၢ်ဖံးတၢ်မၤန့ၣ် အိၣ်လၢအပတီၢ်ထီတလၢဒီး နတၢ်ကူၣ်ဘၣ်ကူၣ်သ့မ့ၢ်တလၢပှဲၤအီၤဒ်န့ၣ် နမၤတန့ၢ်ဘၣ်ဒီး နမ့ၢ်မၤတၢ်မၤလၢအဝဲန့ၣ် ပတီၢ်ဖုၣ်ဒီးအဝဲန့ၣ် နတၢ်ဟဲနုာ်စှၤမ့ၢ်နီၤ. အဃိသတးန့ၣ် ပှၤလၢ ပှၤဟ့ၣ်တၢ်ဖးလၢ Donald Trump န့ၣ်နီၤ ပှၤနာ်ဝဲဒၣ်လၢ အဝဲကဲက့ၤစိာ်က့ၤဝဲဒၣ်တၢ်ဖံးတၢ်မၤစှၤလၢကီၢ်အမဲရကၤပူၤမ့ၢ်နီၤ. အဃိသတးန့ၣ် ပှၤနာ်ဝဲဒ်န့ၣ်နီၤ. အဃိသတးန့ၣ် အဝဲကဲထီၣ်ဝဲဒၣ်ကီၢ်ခိၣ်န့ၣ်နီၤ ပှၤအါဂၤနာ်ဝဲဒၣ်လၢအမဲရကၤန့ၣ် မုၢ်ကျိၤဝဲၤကွာ်ကဂ့ၤထီၣ် တၢ်ဖံးတၢ်မၤကအါထီၣ် ပှၤကဲဒိၣ်နီၤ middle class န့ၣ် ကအါထီၣ်က့ၤနီၤ. ဒီး ခဲခဲအံၤဒ်န့ၣ်နီၤ ခီဖျိလၢ COVID-19 အဃိန့ၣ် မၤဒ်လဲၣ် ပှၤတၢ်ဖံးတၢ်မၤတအိၣ်ဘၣ်န့ၣ် 36 ကကွဲၢ်နီၤ က့ၤလီၤလၢအဖီလာ်နီၤ. ဒ်န့ၣ်အသိးနီၤ အဝဲန့ၣ် မုၢ်ကျိၤဝဲၤကွာ်သ့ၣ် business သ့ၣ်မတၤသ့ၣ်လီၤခဲလၢာ်မ့ၢ်နီၤ. အဃိသတးန့ၣ်နီၤ အကဲဘၣ်ဒိဝဲဒၣ် Donald Trump ဒိၣ်ဒိၣ်မုၢ်မုၢ်နီၤ. ပှၤဟ့ၣ်တၢ်ဖးတဖၣ်န့ၣ် ပှၤကွၢ်ဝဲလၢကီၢ်ခိၣ်တဂၤအံၤ မၤတၢ်ဂ့ၤဆံးအါဆံးအါမ့ၢ်နီၤ လၢမုၢ်ကျိၤဝဲၤကွာ်တဖၣ်ဒ်န့ၣ်. အဃိသတးန့ၣ် တဲဝဲဒၣ်လၢ မုၢ်ကျိၤဝဲၤကွာ်တၢ်အုၣ်သးခဲအံၤတဂ့ၤဘၣ်နီၤ အဝဲန့ၣ် ဟံၣ်ဖိဃီဖိတၢ်ဟဲနုာ်စှၤနီၤ ဘျီဒ်န့ၣ်နီၤ ပှၤပှ့ၤအီၣ်ဒၣ်န့ၣ် ပှၤသူစ့န့ၣ်အိၣ်စှၤမ့ၢ်နီၤ consumer နီၤ ပှၤသူစ့န့ၣ်စှၤ. အဃိသတးန့ၣ်နီၤ Donald Trump န့ၣ် ဘၣ်သ့ၣ်သ့ၣ် အကဆှၢဝဲဒၣ်လၢ popular vote နီၤ popular vote စံးတၢ်န့ၣ်နီၤ state အဘ့ၣ် 50 လၢဟ့ၣ်တၢ်ဖးနီၤ ပှၤကိးဂၤဒဲးလၢ state အဘ့ၣ် 50 လၢဟ့ၣ်တၢ်ဖးနီၤ တဲလၢဘၣ်သ့ၣ်သ့ၣ်န့ၣ်နီၤ Donald Trump န့ၣ် ကန့ၢ်ဘၣ်တၢ်ဖး 35% လီၤနီၤ 35% လီၤ. ဒီးလၢတချုးဒံး COVID-19 လီၤအခါန့ၣ်နီၤ ပှၤဒွးကီၢ်ပှၤခးတယာ်ဝဲန့ၣ်နီၤ Donald Trump န့ၣ် ကန့ၢ်ဝဲဒၣ် အဝဲန့ၣ်တၢ်ဖးလၢ popular vote န့ၣ် 55% နီၤ 55%. ဘၣ်ဆၣ်ဒီးခဲအံၤန့ၣ် ခီဖျိလၢ COVID-19 လီၤ မုၢ်ကျိၤဝဲၤကွာ်ဟးဂီၤ တၢ်အုၣ်သးတဂ့ၤဘၣ်အဃိန့ၣ်နီၤ အဝဲန့ၣ် ပှၤဟ့ၣ်ဝဲဒၣ် poll လီၤမ့ၢ်နီၤ ဒ်သိးပှၤလဲၤနုာ်ဒီးပှၤဟ့ၣ်တၢ်ဖးနီၤ လၢ poll န့ၣ် ပှၤမၤဝဲ နက vote မတၤလဲၣ်မတၤလဲၣ် ဒ်သိးယၤဘျီန့ၣ် ပှၤထံဖိကီၢ်ဖိဒ်သိးနၤသ့ၣ်ယၤသ့ၣ် ပလဲၤနုာ်ဒီး ပစံးဆၢယၤဘျီ အဝဲသ့ၣ်က့ၤကွၢ်က့ၤဝဲအဆၢဒ်န့ၣ်မ့ၢ်နီၤ တမ့ၢ်လၢအဝဲသ့ၣ်ဆိကမိၣ်န့ၢ်ဝဲနီၣ်ဂံၢ်ခဲအံၤဘၣ်နီၤ အဝဲသ့ၣ်မၤန့ၢ် poll လၢပှၤကလဲၤနုာ်ဒီးပှၤဖျ့ၣ်လီၤကၢ်န့ၣ်မ့ၢ်နီၤ. Okay ဘျီဒ်န့ၣ်နီၤ မ့ၢ်ဘၣ်ဃးလၢ Electoral College vote အီၤန့ၣ်န့ၣ်နီၤ အဝဲကဆှၢစ့ၢ်ကီးနီၤ ဘၣ်သ့ၣ်သ့ၣ် အဝဲကဆှၢဝဲဒၣ် အဝဲန့ၣ် Democrat လၢအဝဲန့ၣ် 328 စံးအါန့ၣ် Democrat ကန့ၢ်ဝဲဒၣ် 328 electoral vote ဒီး Donald Trump ကန့ၢ်ဝဲဒၣ် 210 နီၤ, 210 ဒီး electoral vote န့ၣ် ကဲမနုၤလဲၣ်နီၤ, လၢအမဲရကၤန့ၣ် ပှၤ vote တၢ်န့ၣ် ဝဲဒၣ်ခံပတီၢ်နီၤ, တၢပတီၢ်န့ၣ်နီၤ popular vote နီၤ, ပှၤကိးဂၤဒဲး state ဘ့ၣ် 50 လၢပှၤကိးဂၤဒဲးဟ့ၣ်တၢ်ဖးနီၤ, အဝဲန့ၣ်ကဲ popular vote မ့ၢ်ဝံၤန့ၣ်နီၤ အဝဲသ့ၣ်က့ၤနီၤဖးလီၤက့ၤဒၣ်လီၢ်ကဝီၤယၤ, အဝဲသ့ၣ်ဟီၣ်ခိၣ်ဂီၤန့ၣ် အဝဲသ့ၣ်နီၤဖးလီၤဝဲဒၣ်လီၢ်ကဝီၤလၢ Republican အလီၢ်ကဝီၤ ဒီးအဝဲန့ၣ် Democrat အလီၢ်ကဝီၤန့ၣ်, ဘျီန့ၣ်လၢလီၢ်ကဝီၤဆဲန့ၣ်အဖီခိၣ်န့ၣ်နီၤ population အိၣ်အါဆဲန့ၣ်နီၤ အပှၤခၢၣ်စးအါ, ဒီးပှၤခၢၣ်စးဆဲန့ၣ် ကဟ့ၣ်ဝဲဒၣ်တၢ်ဖးနီၤ, ပှၤခၢၣ်စးဆဲန့ၣ်နီၤ ကဟ့ၣ်ဝဲဒၣ်တၢ်ဖးလၢအဝဲန့ၣ် ကီၢ်ခိၣ်တဂၤအံၤနီၤ, ခဲခဲအံၤန့ၣ်နီၤ ပှၤခၢၣ်စးလၢ electoral vote အဂီၢ်န့ၣ် အိၣ်ဝဲဒၣ် 538 မ့ၢ်နီၤ, 538, အဃိသတးန့ၣ်နီၤ ဒ်သိးအဝဲန့ၣ် Donald Trump ကနၢၤအဂီၢ်န့ၣ်နီၤ အဝဲကဘၣ်နၢၤဝဲအါန့ၢ်ဒ် 200 မ့ၢ်နီၤ, အဃိသတးန့ၣ် အဝဲမ့ၢ်န့ၢ်ဘၣ် vote ကန့ၢ်ဒ် 200 န့ၣ်နီၤ အဝဲန့ၣ်ကဆှၢဝဲဒၣ်လၢ အဝဲန့ၣ် election နီၤ တၢ်ဃုထၢတဘျီညါအံၤ, ဒီး state လၢအပူၤကွံာ်လၢအဆီၣ်ထွဲဒၣ် Donald Trump ဒ်အမ့ၢ်ဝဲဒၣ် Ohio, Missouri သ့ၣ်နီၤ, လီၤဂာ်လၢအဝဲသ့ၣ်န့ၣ် ကကဲက့ၤဝဲဒၣ် Democratic အ state မ့ၢ်နီၤ, အဝဲသ့ၣ်အါတက့ၢ်န့ၣ် ကဟ့ၣ်က့ၤဝဲဒၣ်တၢ်ဖးလၢ Democrat တပၤမ့ၢ်နီၤ, ဘၣ်လၢအပူၤကွံာ်န့ၣ် အဝဲသ့ၣ်ဟ့ၣ်တၢ်ဖးအါတက့ၢ်လၢ Republican တပၤနီၤ, ကီၢ်ခိၣ် Donald Trump န့ၣ် အကဲဝဲဒၣ် Republican မ့ၢ်နီၤ, နာ်က့ခဲအံၤန့ၣ် လီၤဂာ်လၢအဝဲသ့ၣ်ကဟ့ၣ်က့ၤတၢ်ဖးအါတက့ၢ်လၢအဝဲန့ၣ် Democrat တပၤနီၤ, ဒီး Donald Trump န့ၣ် အဝဲမ့ၢ်အဲၣ်ဒိးနၢၤန့ၣ်နီၤ, အဝဲဘၣ်မၤန့ၢ်ဝဲဒၣ်အဝဲန့ၣ် vote အါအါဂီၢ်ဂီၢ်လၢ Florida, Texas, Arizona, Tennessee ဒီး Georgia တဖၣ်နီၤ, ဒီး Georgia တဖၣ်, နာ်က့လီၤဂာ်လၢခဲအံၤန့ၣ် state တဖၣ်န့ၣ် အါတက့ၢ်န့ၣ် ဆူၣ်လၢအဝဲန့ၣ် Democrat တပၤနီၤ, ဆူၣ်လၢက vote ဝဲဒၣ် Democrat တပၤနီၤ, အဃိသတးန့ၣ်နီၤ အဝဲန့ၣ် poll နီၤ, အဝဲန့ၣ် ပှၤမၤဝဲဒၣ် poll လၢပှၤထၢကွၢ်ဝဲဒၣ်ထံဖိကီၢ်ဖိအတၢ်အိၣ်သးလၢ အဝဲန့ၣ်အက vote မတၤမတၤလဲၣ်န့ၣ် လီၤဂာ်ဝဲဒၣ်လၢတၢ်အိၣ်သးနီၤ, မုၢ်ကျိၤဝဲၤကွာ်တၢ်အိၣ်သးမ့ၢ်မၤသးဒ်အံၤနီၤ, ဒီးမုၢ်ကျိၤဝဲၤကွာ်မ့ၢ်ဂ့ၤထီၣ် 13 မျးကယၤဒၣ်လဲာ်န့ၣ်နီၤ, Donald Trump န့ၣ် ကဆှၢလၢအဝဲန့ၣ် ကဆှၢလၢအဝဲန့ၣ် တၢ်ဃုထၢတဘျီအံၤမ့ၢ်နီၤ, အဃိသတးန့ၣ် တၢ်ဃုထၢအီၤဒ်န့ၣ် အိၣ်တ့ၢ်ပှဲၤလါလဲၣ် လါ November အစိၤဒီး အိၣ်တ့ၢ် 6 လါနီၤ, အဃိသတးန့ၣ် ပှၤလၢအပြၢနီၤ အဃုထၢသးနီၤ အပြၢဒီး Donald Trump န့ၣ် အကဲဝဲဒၣ် Joe Biden နီၤ, Joe Biden န့ၣ် အကဲဝဲဒၣ် ကီၢ်ခိၣ် Donald Trump အဝဲန့ၣ် sorry ကီၢ်ခိၣ် Obama အ vice president မ့ၢ်နီၤ, လၢကီၢ်ခိၣ် Obama အစိၤန့ၣ် အဝဲကဲဝဲဒၣ်ကီၢ်ခိၣ်ခံဂၤတဂၤမ့ၢ်နီၤ, အဃိသတးန့ၣ် ခဲအံၤဒ်န့ၣ်နီၤ ကဲဝဲဒၣ် ကိးနံၤဒဲး ကိးနံၤဒဲးတမ့ၢ်ဘၣ် တၢ်ဃုထၢ 4 နံၣ်တဘျီန့ၣ်နီၤ အဝဲန့ၣ် Democrat ဒီးအဝဲန့ၣ် အ candidate မ့ၢ်နီၤ, Democrat အခၢၣ်စးဒီး အဝဲန့ၣ် Republican အခၢၣ်စးန့ၣ် အဝဲသ့ၣ်ပြၢလိာ်သးလၢမတၤကန့ၢ်တၢ်ဖးအါလဲၣ်နီၤ, အဃိသတးန့ၣ် Donald Trump နီၤ, ကီၢ်ခိၣ် Donald Trump ဟီန့ၣ်န့ၣ် အဝဲကဲဝဲဒၣ် Republican အခၢၣ်စးနီၤ, ဒီးအဝဲပတဲတၢ်လဲၣ် ဆၢထၢၣ်လၢ Republican အဂီၢ်, ဒီးမ့မ့ၢ်ဝဲဒၣ်အဝဲန့ၣ် Joe Biden အီၤဒ်န့ၣ် အဝဲကဲဝဲဒၣ် အဝဲကဲဝဲဒၣ်အဝဲန့ၣ် Democrat အခၢၣ်စးမ့ၢ်နီၤ, Democrat အခၢၣ်စးအဃိသတးန့ၣ်နီၤ, အဃိသတးန့ၣ် ပကခိးကွၢ်ဆူညါနီၤ, ခဲခဲအံၤန့ၣ်နီၤ တၢ်သံကွၢ်အိၣ်ဝဲဒၣ်လၢမ့ၢ်ပခးတယၢ်ဆိတၢ်ခဲအံၤန့ၣ် အဆိတလၢဧါနီၤ, နာ်က့ပတဲလီၤတံၢ်တဘၣ်ဘၣ်နီၤ, ပတဲလီၤတံၢ်တဘၣ်ဘၣ်အဃိသတးန့ၣ် တၢ်ဃုထၢဘူးထီၣ်လံနီၤ, တၢ်ဃုထၢဘူးထီၣ်လံအဃိသတးန့ၣ်နီၤ, ယက ဆူညါဘျီန့ၣ် ယကတဲပျးသုကီၢ်ခိၣ် ပှၤလၢအပြၢလိာ်သးခံဂၤအံၤ ကီၢ်ခိၣ် Donald Trump အဂ့ၢ်အကျိၤ ဒီးအ policy တဖၣ် ဒီးအဝဲန့ၣ် ပှၤလၢအတဃဲၤဒီး ပှၤလၢအပြၢဒီး Joe Biden အဂ့ၢ်အကျိၤဒီးအ policy တဖၣ်နီၤ, ဒ်သိးအဝဲန့ၣ်သုးထိၣ်သတြီၤကသ့အဂီၢ်နီၤ, ဘၣ်မနုၤဃိလဲၣ် ခဲအံၤန့ၣ် ပှၤကညီဖိကဲထီၣ်ဝဲဒၣ် အမဲရကၤ citizen တဘျုးဂၤလံနီၤ, အဃိသတးန့ၣ် voting န့ၣ် ကဲဝဲဒၣ်သုတၢ်ခွဲးတၢ်ယာ်နီၤ, ပတန့ၢ်ဘၣ်ကလီဘၣ်နီၤ, လၢအပူၤကွံာ်ပူၤကွံာ်န့ၣ်နီၤ ပှၤကိးဂၤဒဲးတဟ့ၣ်ဘၣ်တၢ်ဖးဘၣ်နီၤ, အဃိသတးန့ၣ် ပှၤဂဲၤလိာ်ဝဲအဃိသတးန့ၣ် ခဲခဲအံၤန့ၣ် ပန့ၢ်ဘၣ်တၢ်ခွဲးတၢ်ယာ်လၢပကဟ့ၣ်တၢ်ဖးဒီးမ့ၢ်တၢ်ရ့ဒိၣ် ဘၣ်မနုၤဃိလဲၣ် နဃုထၢဝဲဒၣ်ကီၢ်ခိၣ်တဂၤတဂၤန့ၣ်နီၤ, အဝဲန့ၣ် အဝဲသ့ၣ်မၤတၢ်န့ၣ်ယါ, အဝဲသ့ၣ်မၤတၢ်န့ၣ်နီၤ ကကဲဘျုးလၢနဂီၢ်ဧါ, အဲၣ်ဒိးစံးဧါ ကကဲဘျုးလၢထံဖိကီၢ်ဖိဧါ, ပှၤဂီၤတကဲဘျုးဧါန့ၣ် ကဲတၢ်ရ့ဒိၣ်ဖးအါညါ အဃိသတးန့ၣ်နီၤ နကဘၣ်ဃုထၢပှၤလၢအကြၢးအဘၣ်နီၤ နကဘၣ်မၤလိဃုသ့ၣ်ညါအဂ့ၢ်လီၤတံၢ်လီၤဆဲးနီၤ ဘၣ်မနုၤဃိလဲၣ် အဝဲကဒုးအိၣ်ထီၣ်တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤလၢ အဝဲန့ၣ်ကဘၣ် ကဟဲဘၣ်ဒံးဘၣ်ဒီးဝဲဒၣ်နၤယၤ ပဝဲကိးဂၤဒဲးပတၢ်အိၣ်မူမ့ၢ်နီၤ အဃိသတးန့ၣ် ပမ့ၢ် ပတမ့ၢ်တၢ်လၢအဝဲန့ၣ် အဖှံဖှံညီညီတခါဘၣ်နီၤ ကီၢ်ခိၣ်ကကဲမတၤမတၤလဲၣ်နီၤ မတၤမတၤကထီၣ်ကီၢ်ခိၣ်လဲၣ်န့ၣ်နီၤ ပဝဲကိးဂၤဒဲးပကဘၣ်စ့ဝံစၢ် ဒီးပကဘၣ်ကျဲးစၢးဃုသ့ၣ်ညါ အဝဲသ့ၣ်အဂ့ၢ်အကျိၤ ဒီးပကဘၣ်ဟ့ၣ်တၢ်ဖးမ့ၢ်နီၤ ဒီးလီၤဂာ်ဝဲဒၣ်လၢတနံၤညါအံၤန့ၣ်နီၤ တၢ်ဟ့ၣ်တၢ်ဖးန့ၣ်ကလီၤဆီနီၤ ညီနုၢ်န့ၣ် ပှၤလဲၤဟ့ၣ်တၢ်ဖးလၢပှၤပာ်ပနီၣ်အလီၢ်လၢ district တဘ့ၣ်တဘ့ၣ်ယါနီၤ သုအိၣ် district ဒ်သိး zip code တခါတခါန့ၣ်နီၤ နာ်က့ နာ်က့ခဲခဲအံၤဒ်န့ၣ် ခဲအံၤဒ်န့ၣ် တနံၤညါအံၤဘၣ်သ့ၣ်ပှၤကဟ့ၣ်တၢ်ဖးလၢ mailbox ပူၤနီၤ ပှၤကဟ့ၣ်တၢ်ဖးလၢ mailbox ပူၤ ဒီးဘၣ်သ့ၣ်သ့ၣ်ပှၤကဟ့ၣ်ဒ်လဲၣ်ဒ်လဲၣ်န့ၣ် အဝဲသ့ၣ်ကဒုးသ့ၣ်ညါအီၤလီၤဝဲလီၤနီၤ ကဒုးသ့ၣ်ညါလီၤဝဲလီၤ အဃိသတးန့ၣ် ပကအိၣ်ခိးကနၣ်စုညါဘၣ်ဃးတၢ်ဂ့ၢ်တၢ်ကျိၤတဖၣ်န့ၣ်နီၤ ဒီးခဲခဲအံၤန့ၣ်နီၤ ထံကီၢ်ဂုၤဂၤတဖၣ်က့ၤအိးထီၣ်က့ၤနီၤ ဒီးဃုာ်ဒီးအမဲရကၤနီၤ နာ်က့သ့ၣ်အဝဲန့ၣ် တၢ်ရ့ဒိၣ်န့ၢ်တၢ်အိၣ်ဆူၣ်အိၣ်ချ့နီၤ ပကန့ၢ်ဘၣ်စ့ဧါတန့ၢ်ဘၣ်အီၤဒ်န့ၣ်နီၤ ခဲအံၤန့ၣ် အိၣ်ဝဲဒၣ်လၢအဝဲန့ၣ် Congress အစုပူၤနီၤ ဝဲဒၣ်လၢ Congress အစုပူၤ ပမ့ၢ်ဒိးန့ၢ်ဘၣ်န့ၣ်ဂ့ၤလီၤနီၤ ဘၣ်မနုၤဃိလဲၣ် ပနၤယၤပဝဲကိးဂၤဒဲးန့ၣ် ပမၤတၢ်န့ၣ် တမ့ၢ်လၢပတၢ်ဟဲနုာ်အိၣ်အါပသ့ၣ်ဘၣ်အဃိသတးန့ၣ်နီၤ ပမ့ၢ်ဒိးန့ၢ်ဘၣ်န့ၣ် မ့ၢ်တၢ်ဂ့ၤလီၤနီၤ ပမ့ၢ်တဒိးန့ၢ်ဘၣ်န့ၣ်နီၤ မၤတဘၣ်ဘၣ် မ့ၢ်တဒိးန့ၢ်ဘၣ်မၤတဘၣ်ဘၣ်အဃိသတးန့ၣ်နီၤ ပှၤလၢအဘါထုကဖၣ်ဆူၣ်တၢ်ထုကဖၣ်သုးမုၢ်တဖၣ်နီၤ ဂ့ၤဘါထုကဖၣ်နီၤ လၢသုကဒိးန့ၢ်ဘၣ်စ့နီၤ နာ်က့ ဒ်ညီနုၢ်အသိးလီၤ လၢ Congress ပူၤန့ၣ် ထီဘိန့ၣ် တၢ်အ့ၣ်လိာ်ကအိၣ်လီၤဘၣ်ဃးလၢ တၢ်ထံတလီၤပလိာ်နီၤ တၢ်အ့ၣ်လိာ်ကအိၣ်လီၤအဃိသတးန့ၣ် အဝဲသ့ၣ်က အဝဲန့ၣ် ကဂ့ၤလိာ်ဘှီလိာ်ဝဲဒၣ်တၢ်ဂ့ၢ်တခါအံၤလီၤမ့ၢ်နီၤ အဃိသတးန့ၣ် ပကအိၣ်ခိးကွၢ်ဆူညါ အဃိသတးန့ၣ် တဟါညါအံၤန့ၣ် တၢ်ကစီၣ်တဖၣ်အံၤန့ၣ်မ့ၢ်ဝဲဒၣ် တၢ်တဖၣ်အံၤ ဒီး က update သုဘၣ်ဃးလၢ coronavirus နီၣ်ဂံၢ်တစဲးနီၤ လၢအမဲရကၤပူၤန့ၣ် ခဲအံၤန့ၣ်နီၤ case ခဲလၢာ်ခဲဆ့န့ၣ် 1500 ကကွဲၢ်နီၤ 1500 ကကွဲၢ် နာ်က့လၢ New York န့ၣ် case စှၤလီၤဖးအါညါ ဘၣ်ဆၣ်ဒီးလၢတၢ်လီၢ်တနီၤနီၤန့ၣ် case အိၣ်အါဒံး ဒီးပှၤသံတနံၤတနံၤနာ်က့အိၣ်ဖးအါဒံးနီၤ ဒီးအဝဲန့ၣ် ပှၤတၢ်သံတၢ်ပှၢ်အီၤဒ်န့ၣ် လၢကီၢ်အမဲရကၤအပူၤန့ၣ် အိၣ်ဝဲဒၣ် 93383 နီၤ 93383 အဝဲန့ၣ် ကဲဝဲဒၣ်လၢကီၢ်အမဲရကၤပူၤ ဒီးမ့မ့ၢ်ဝဲဒၣ်လၢ မ့မ့ၢ်ဝဲဒၣ်လၢ ဟီၣ်ခိၣ်ဒီဘ့ၣ်နီၤ ဟီၣ်ခိၣ်ဒီဘ့ၣ်နီၤ global အပတီၢ်ဒ်န့ၣ် အိၣ်ဝဲဒၣ် 4.9 million နီၤ case န့ၣ် 4.9 million ဒီးတၢ်သံတၢ်ပှၢ်လၢဟီၣ်ခိၣ်ဒီဘ့ၣ်လၢ coronavirus အဃိန့ၣ် အိၣ်ဝဲဒၣ် 327,471 နီၤ 327,471 နီၤ ဒီးထံကီၢ်အါဘ့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးအဝဲန့ၣ် coronavirus တခါအံၤနီၤ ဒီးယနၢ်ဟူဝဲဒၣ်လၢအဝဲန့ၣ် UAE နီၤ Dubai အဝဲသ့ၣ်က့ၤအိးထီၣ်က့ၤဝဲဒၣ် မုၢ်ကျိၤဝဲၤကွာ်တဲဒၣ်လၢ ပှၤသံဒီဒူၣ်ဒီထၢနာ်က့ ကီၢ်ခိၣ်ကီၢ်နၢ်တဖၣ်န့ၣ် ထံၣ်ဝဲဒၣ်လၢအဝဲန့ၣ် မုၢ်ကျိၤဝဲၤကွာ်ဘၣ်ဒိအဃိသတးန့ၣ် အဝဲသ့ၣ်က့ၤအိးထီၣ်က့ၤဝဲနီၤ အဃိသတးန့ၣ် တၢ်အိၣ်သးကမၤဒ်လဲၣ် ပတသ့ၣ်ညါဘၣ် ဘၣ်မနုၤဃိလဲၣ် ထံကီၢ်ခိၣ်နၢ်တနီၤနီၤန့ၣ် ပာ်လုၢ်ပာ်ပှ့ၤလၢအဝဲသ့ၣ်ကန့ၢ်ဘၣ်က့ၤဝဲဒၣ်တၢ်ဖးဆူညါတဘျီအဂီၢ်မ့ၢ်ဂ့ၤနီၤ အဒိ Donald Trump သးလီလၢကန့ၢ်ဘၣ်က့ၤ presidency သးလီလၢပှၤကဃုထၢအီၤဆူညါတဘျီအဃိသတးန့ၣ်နီၤ တသ့ဖဲအသ့န့ၣ် အဝဲတဲဝဲဒၣ် vaccine နီၤ ကသံၣ်ဒီသဒၢအိၣ်ဂ့ၤတအိၣ်ဂ့ၤန့ၣ်နီၤ ကအိးထီၣ်က့ၤဝဲဒၣ် ကအိးထီၣ်က့ၤဝဲဒၣ်အဝဲန့ၣ် မုၢ်ကျိၤဝဲၤကွာ်လီၤမ့ၢ်နီၤ အဃိသတးန့ၣ် မဟါကၢန့ၣ်နီၤ Nancy Pelosi ဘျီဒိၣ်လၢခီအခိၣ်နီၤ Nancy Pelosi တဲဝဲဒၣ်လၢ Donald Trump န့ၣ် ဟးတဲလီၤနါစိၤဒၣ် လၢ အီၣ်ဝဲဒၣ်အဝဲန့ၣ် chloroquine ကသံၣ်လၢမၤသံဝဲဒၣ်ပစိၤစုၣ်တၢ်ဆါတခါန့ၣ် အတဲဝဲဒၣ်လၢကသံၣ်သရၣ်တပာ်ပနီၣ်ဒ်လၢအဝဲန့ၣ် safe ဒံးဘၣ်အဃိသတးန့ၣ် အဝဲတဲဒ်န့ၣ်နီၤ ပှၤတနီၤနီၤန့ၣ် ခိၣ်နူာ်တမုာ်နီၣ်ဘၣ်န့ၣ် ပှၤတနီၤနီၤမ့ၢ်အီန့ၣ်နီၤ အဝဲန့ၣ် ကဲထီၣ်လၢ တၢ်ကသံၣ်နီၣ်မ့ၢ်တဘၣ်လီၢ်ဘၣ်စးန့ၣ် ကဲထီၣ်တၢ်သံတၢ်ပှၢ်သ့မ့ၢ်နီၤ အဃိသတးန့ၣ် Pelosi အီၤဒ်န့ၣ် တဲအီၤဒ်န့ၣ်ဒီး အဝဲန့ၣ် Donald Trump အီၤဒ်န့ၣ် ပှံထီၣ် အဝဲန့ၣ်ပှံထီၣ်ဒီးတဲဝဲဒၣ်လၢ Pelosi န့ၣ် အသးပှၢ်တဃဲတဲ အလီၤဂာ်လၢပှၤဆိက့လၢအခိၣ်နူာ်တပံဘၣ်အပျုၢ်နီၤ အဃိသတးန့ၣ် ဟီၣ်ခိၣ်လၢအတဲအါန့ၣ် အိၣ် Donald Trump တဂၤလီၤလၢအဝဲန့ၣ် ဟီၣ်ခိၣ်တဘ့ၣ်အချၢနီၤ ဒီး Pelosi အီၤဒ်န့ၣ် က့ၤတဲဂ့ၤဒ်လဲၣ်တဲ Donald Trump န့ၣ် အအီၣ်တၢ်အီတၢ်အီလၢ အတဂ့ၤလၢတၢ်အိၣ်ဆူၣ်အိၣ်ချ့အီၤအဂီၢ်ဘၣ်အဃိသတးန့ၣ် အဘီၣ်လၢတၢ်ဆူးတၢ်ဆါနီၤ အဃိသတးန့ၣ် လၢအဝဲန့ၣ် အဝဲသ့ၣ်ဒုးလိာ်သးလၢထးခိၣ်နီၤ. အဃိသတးန့ၣ် ခိၣ်နၢ်လၢအတဲတဘျီဒီးအိၣ်တဘျုးဂၤနီၤ အဝဲန့ၣ် ယနၢ်ဟူလၢ အဝဲန့ၣ် India အ Prime Minister အခိၣ်တီခိၣ်ကျၢၢ်န့ၣ် အမံၤလၢ Modi မ့ၢ်နီၤ. Modi အဝဲကဲဝဲဒၣ်ပှၤ Muslim မ့ၢ်နီၤ. ဒီးလၢမဟါက coronavirus လီၤန့ၣ် အဝဲတဲဝဲဒၣ်လၢ အဝဲသ့ၣ်ကဲဝဲဒၣ် Hindu အဝဲသ့ၣ်ကဲ Muslim ဘၣ် အဝဲကဲဝဲဒၣ် Hindu ဒီးတၢ်လၢပှၤ Hindu န့ၣ် အဝဲန့ၣ် အပာ်ဒိၣ်ပာ်ကဲဝဲဒၣ်ကျိာ်နီၤ အဘါဝဲဒၣ်ကျိာ် တဲဝဲဒၣ်လၢတၢ်လၢကျိာ်န့ၣ် အမၤတၢ်လၢစံာ်ပျီပူၤ အဒုးထီၣ်ဝဲဒၣ် တၢ်အီၣ်တၢ်အီတကးဒံးဘၣ် အဝဲသ့ၣ်နာ်ဝဲဒၣ်လၢကျိာ်န့ၣ် ကဲဝဲဒၣ် ကစၢ်ယွၤ အဝဲသ့ၣ်ကစၢ်ယွၤဟဲလိၣ်ထီၣ်သးဒ်န့ၣ်မ့ၢ်နီၤ. အဃိသတးန့ၣ် တဲဒၣ်လၢနဘၣ်ပာ်ကဲဝဲဒၣ်ကျိာ်သ့ၣ် ဒီးဖဲလၢ COVID-19 လီၤသီသီခါန့ၣ် အဝဲတဲဝဲဒၣ်လၢ ကျိာ်န့ၣ် အလီၤဂာ်ဒ်သိးကစၢ်ယွၤနီၤ. အဃိသတးန့ၣ် နမ့ၢ်ပျၢ်မဲာ်အီထံလၢအဆံၣ်ထံန့ၣ်နီၤ ကဘျါဝဲဒၣ်တၢ်အိၣ်ဆူၣ်အိၣ်ချ့ဒီး ယထံၣ်တၢ်ဂီၤလၢပှၤပာ်ထီၣ်လၢ Facebook ပူၤမ့ၢ်ဂ့ၤလၢ အဝဲန့ၣ် social media ဝဲလၢကီၢ်လၤသူတနီၤန့ၣ် အပျၢ်မဲာ်လၢကျိာ်အဆံၣ်ထံဒီးအအီဝဲနီၤ. အဃိသတးန့ၣ် တၢ်လၢခိၣ်နၢ်န့ၣ် အရ့ဒိၣ်နီၤ နတဲကြီတၢ်တသ့ဘၣ်. ဘၣ်မနုၤဃိလဲၣ် နကဲခိၣ်နၢ်န့ၣ် ပှၤနာ်နၤယါ ပှၤနာ်နၤ ဒီးနမ့ၢ်တဲအတမံၤမံၤန့ၣ်နီၤ ပှၤပိာ်ထွဲမၤထွဲနခံမ့ၢ်နီၤ. ပှၤတနီၤနီၤန့ၣ်န့ၣ် နာ်ဘျီမဲာ်လီၤမ့ၢ်နီၤ. ခိၣ်နၢ်မ့ၢ်တဲန့ၣ် ဘၣ်ခဲလၢာ်အိၣ်တနီၤယါ အဃိသတးန့ၣ် နကဲခိၣ်နၢ်န့ၣ် နမ့ၢ်ကတိၤလီၤတၢ်န့ၣ် နဘၣ်ပလီၢ်သး လၢအပူၤကွံာ်တဘျီန့ၣ် အဝဲတဲလီၤဒံးဝဲဒၣ်လၢ ဘၣ်သ့ၣ်သ့ၣ် နမ့ၢ်အီဝဲဒၣ်ဒ်သိး မတၤဒ်လဲၣ် ကသံၣ်ထံလၢနမ့ၢ်နလဲၤပှ့ၤလၢ Walmart လၢအဝဲန့ၣ် နထွါကဆှီဟံၣ်သ့ၣ် တၢ်ဟးလီၤသ့ၣ်အထံတခါန့ၣ်ယါ အဝဲတဲလီၤဂာ်ဒ်သိး ယူၤစီၤအထံန့ၣ် အတဲဝဲဒၣ်မ့ၢ် အန့ၣ်တမ့ၢ်အတဲဝဲဒၣ်လၢပှၤလီၢ်ခံဘၣ် တဲလီၤဝဲဒၣ်လၢ အဝဲန့ၣ် အကတိၤလီၤလၢအဝဲန့ၣ် ပှၤကမျၢၢ်ကျါတဲဒၣ် တၢ်တခါန့ၣ် နမ့ၢ်ဆဲးလၢနသွံၣ်ကျိၤန့ၣ် ဘၣ်သ့ၣ်သ့ၣ်အမၤသံ COVID-19 နီၤ. အဃိသတးန့ၣ် ကသံၣ်သရၣ်မ့ၢ်ဂ့ၤ company လၢအထုးထီၣ်ဝဲဒၣ်တၢ်တခါန့ၣ်မ့ၢ်ဂ့ၤ တက့ၢ်သၢအဝဲသ့ၣ်ကဘၣ်တဲလီၤက့ၤဝဲဒၣ်ပှၤထံဖိကီၢ်ဖိမ့ၢ်ပှၤပှ့ၤအီၣ်တၢ်ဖိ တဘၣ်မၤတဂ့ၤ တဘၣ်မၤတဂ့ၤ သုကသံနီၤ. အဃိသတးဘၣ်မနုၤဃိလဲၣ် ကီၢ်ခိၣ် Donald Trump တဲကြီအကန့ၣ် ပှၤမ့ၢ်အီတပှၢ်တၢၢ် ပှၤမ့ၢ်ဆဲးတပှၢ်တၢၢ် တၢ်ထံးခါန့ၣ်ယါ ပှၤမ့ၢ်သံန့ၣ် ပှၤကမၤဒ်လဲၣ် ပှၤကတယာ်စွဲဝဲဒၣ် company လၢအထုးထီၣ်တၢ်တခါန့ၣ်နီၤ. အဃိသတးန့ၣ် အဝဲန့ၣ် အဝဲတဲဝဲဒၣ်လၢသးတဲလိာ်ကွဲတၢ်လီၤ နတဲလိာ်ကွဲတၢ်သ့ဧါ နကဲကီၢ်ခိၣ် နဟးတဲလိာ်ကွဲကြီတၢ်ကအံၤနီၤ. အဃိသတးန့ၣ် အကွၢ်စးနီၤ အမဲရကၤပူၤန့ၣ် ခဲခဲအံၤန့ၣ် ခဲအံၤန့ၣ် အဝဲသ့ၣ်န့ၣ် တၢ်ဘၣ်ဂံာ်အိၣ်ဝဲဒၣ်လၢ political party နီၤ လၢကီၢ်ခိၣ် Donald Trump လၢအ party နီၤ Republican Democrat နီၤ အဝဲသ့ၣ်တၢ်ထံၣ်တလီၤပလိာ်ဘၣ်နီၤ. အဃိသတးန့ၣ် တၢ်ဘၣ်ဂံာ်အိၣ်အါမး အဃိသတးန့ၣ်နီၤ ပကခိးကနၣ်စးကွၢ်ဆူညါနီၤ တၢ်အိၣ်သးကမၤသးဒ်လဲၣ် ဒီးတနံၤတနံၤတၢ်ကစီၣ်တဖၣ်နီၤ ဒီးတၢ်ဘျုးဒိၣ်မးလၢ သု အဝဲန့ၣ် သုကနၣ်ယ live ကိးနံၤဒဲးနီၤ စံးဘျုးသုဒိၣ်နီၢ်မးနီၤ. ဒီးအဝဲန့ၣ် တဘၣ်သးပ့ၤနီၣ် subscribe တဂ့ၤနီၤ သုမ့ၢ်တ subscribe ဒံးဘၣ်န့ၣ်ဒီး like နီၤ. ဒီးအဝဲန့ၣ် တၢ်လိၣ်မ့ၢ်အိၣ် တၢ်ကစီၣ်လၢသုအဲၣ်ဒိးနၢ်ဟူမ့ၢ်အိၣ်န့ၣ်နီၤ comment န့ၣ်ယၤ ဒီးအဝဲန့ၣ် ယကဃုသ့ၣ်ညါအါထီၣ်မ့ၢ်နီၤ. ဒီးနၤလၢအဂ့ၤကိးဂၤဒဲးလီၤ တၢ်ဘျုးကိးဂၤဒဲးလီၤ. Bye bye.